Wow, အဂီၢ်ဒိၣ်ပျံၤဒီး နီၢ်ခုဟံးန့ၢ်ဟံးန့ၢ်, န့ၢ်ဂီၢ်ဒိၣ်တဘ့ၣ်လံ, ဒီးအဂီၢ်ဒိၣ်မး, လီၤတံၢ်ကျါဒီး ဒီပီၣ်လဲၣ်နီၤ, အပူၤမ့ၢ်ယီၢ်ဒီးစံၣ်ဘၣ်နီၤ, နီၢ်ခုစံၣ်ထီၣ်လံ, နီၢ်ခု, နီၢ်ခု, ဖဲန့ၣ်, ပၢ်တဒ့တကဒီးဒီး ညၣ်လံဖျိတဘိခံဘိ, မ့ၢ်အီၣ်လီၤအီလံဒီးခုပၢ်ဧၢ, အီၣ်လီၤအီလံ, ဘၣ်တကီၢ်, ဒီပုၢ်ဒီဝဲၢ်, ဒီပုၢ်ဒီဝဲၢ်နီၤ, ပတၢ်ဒိးခၢၣ်, ယဲၢ်ဖိကသူနီၤ, ဒီပုၢ်ဒီဝဲၢ်, လီၤအီၣ်ဂ့ၤမး ဒီပုၢ်ဒီဝဲၢ်နီၤ, ဒ့ဝ့ၤနီၤ ဒီပုၢ်ဝဲၢ်, ဘၣ်တကီၢ်ဒ့ဝ့ၤ สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဟါညါတိသးယၤကၠီဒါယဲၢ်လီၤလံနီၤ, တဟါညါဒုး ပကဟဲဃုအီၣ်ကဒီးလၢမုၢ်နၤနီၤ ဒီပုၢ်ဝဲၢ်နီၤ, ကဲပမုၢ်ဂၤမိၢ်သးစံးဒၣ် ပဃုအီၣ်ကဒီးလၢမုၢ်နၤမး, တဟါညါဒုးပဃုအီၣ်ဘၣ်ကွၢ်နီၤ ဖိခွါနီၤ, လိနၢ်ယဲၢ်နီၤ ကဲဖိခွါကၠီတၢ်ခးဘိဒီး ဒီပုၢ်ဝဲၢ်ဒီး, ကဲ ပကကွၢ်ဝဲကွံာ်ဖျၢၣ်, ကွံာ်ဖျၢၣ်ကဒီးနီၤ ဘၣ်ယၤ, မုၢ်ဟါဒုးကလၢကဒီးခီၣ်နီၤ ဖိခွါနီၤ လၢဘၣ်ထံၣ်ကဒီးနီၤ, ကဒီးလၢမ့ၢ်တ့ၢ်ဖိခွါကဒိၣ်နီၤ, တၢ်ကျိပူၤန့ၣ် ဖျါလီၤဖိမး, ဖျါဟီခုဘၣ်, ဖျါလီၤနီၤ, ဝဲဘဲထံၣ်တၢ်တၢ်တ ဖျါဟီ, အမုၢ်ဟါဒ်အစှၤက့န့ၣ်, မ့ၢ်တဘ့ၣ်လံနီၤ, ကဒိၣ်နီၤ ဖျါလီၤခုဘၣ်, Wow, န့ၣ်တဘ့ၣ်လံ, ဂီၤဒိၣ်မးဒီပုၢ်ဝဲၢ်, ဆူလီၤလၢ ဆူလီၤလၢထံပူၤပူၤန့ၣ်နီၤ, ဆူလီၤ, ဆူလီၤကဲဘၣ်, န့ၣ်တဘ့ၣ်လံနီၤ, ပလဲၤထီၣ်လၢထး, လဲၤထီၣ်ဘၣ် ကဖျါကဒီးလၢမုၢ်ဟါနီၤ ဒီပုၢ်ဒီဝဲၢ်, ပကဖးဒ့နီၤ, ဖးဒ့ဝဲဒၣ် ဖိခွါတၢ်ခးဘိကျိးယၤ ဘၣ်, Wow, အဂီၢ်ဒိၣ်ပျံၤဒီး နီၢ်ခုဟံးန့ၢ်ဟံးန့ၢ်, န့ၣ်နီၤ ဒီပုၢ်ဝဲၢ်, န့ၣ်ဂီၢ်ဒိၣ်တဘ့ၣ်လံ, မ့ၢ်, အလါလါ, သးခုဧါနီၢ်ခု, သးခုအီၣ်ကဒီးဒီးမူပပၢ်မုၢ်ဧါ, ဟံးန့ၢ်ဒီးဘ့ၣ်လီၤလံ, ထံဆးဒီးခုဘၣ် Wow, ယမုၢ်ဂၤဖိခွံခွံဧၢ, ဃုအီၣ်ဘၣ်တကိးကဒီးဒီးဖိဒိၣ်နီၤ, မုၢ်မး, ဒီပုၢ်ဒီဝဲၢ်ဃုအီၣ်ဘၣ်တကိးကဒီးနီၤ, ဝံၤလီၤသးဒၣ်ယၤကံကံ, ခးအီၤနီၤဘၣ်ဒီး နထံၣ်န့ၣ်, နီၢ်ဘုဘၣ်နဘၣ်ခး, တၢ်ထံယီၤနီၤ, ထံယီၤဒီး အပၢ်မၢအခးအပျဲၢ်ဘုးဒၣ်ဝဲ, လၢဘ့ၣ်ခံဘ့ၣ်နီၤ, ဆူလီၤတၢ်ပူၤပူၤမ့ၢ်ဧါ, မ့ၢ်, ထံဆးဒီး, ဘၣ်ခါန့ၣ်ဆူလီၤလၢကူၣ်ဒၢပူၤသ့ၣ်ကဲလီၤ, မ့မ့ၢ်အဆူလီၤဃာ်ပူၤသ့ၣ်ကဲလီၤ, ဘၣ်ခါန့ၣ်အပူၤန့ၣ်ဘၣ်, ဒီးန့ၣ်အပူၤန့ၣ်န့ၣ် ပထီၣ်ဒီးလၢထးဒီပုၢ်ဝဲၢ်, ဘၣ်တကိးလၢထးနီၤ ဒီပုၢ်ဒီဝဲၢ်မုၢ်မး, ဃုဘၣ်တကိးကဒီးလၢမုၢ်ဟါမုၢ်မး, ဃုဘၣ်ဖျးလံဒီပုၢ်ဒီဝဲၢ်, ဘၣ်တဘ့ၣ်ဟဲဒၣ်, မ့ၢ်, Wow, ကမၤပျီဝဲဒၣ်နီၤ, ဒီးပလဲၤတၢ်ပူၤပူၤယၤတဟါညါ, မ့ၢ်, နီၢ်ခုမိၢ်နီၤ, ဘၣ်တီၤပှဲၤနီၤ, ဘၣ်တီၤပှဲၤ, တကွၢ်နီၤ နီၤ, မ့ၢ်သွါနခးဒီးထးခးလီၤတံၢ်ကျါလဲၣ်, မ့ၢ်သွါဘၣ်ခးနီၤ, မ့ၢ် သွါကယီကယီကဲ, သွါကဲ, မုၢ်ဆါကီးဒုးဒီးစၢ် လိညါဘၣ် ဒီပုၢ်ဒီဝဲၢ်, ယဃုအီၣ်ဘၣ်တကိးလၢကဒီးနီၤ, မ့ၢ်, ညီလံဖျိနီၤ ဒီပုၢ်ဒီဝဲၢ်, မ့ၢ်အီၤလံ, ဂီၢ်တဒိၣ်ဘၣ်နီၤ, ဂီၢ်မ့ၢ်ဒိၣ်ဒီး ကဖံသၣ်လီၤတံၢ်ကျါနီၤ ကဘၣ်နီၤ, လီၤတံၢ်ကျါ ဃုဘၣ်တကိးကဒီးလၢမုၢ်ဟါနီၤ ဒီပုၢ်ဒီဝဲၢ်, ဃုဘၣ်တကိးကဒီးလၢမုၢ်ဟါမုၢ်မးနီၤ ခုပၢ်နီၤ, ဒ့ဒ့လီၤခုပၢ်, ဒ့ဘီၣ်, ဒ်ပ့ၤနၤ, ခိၣ်ဒိၣ်ခံဆံ, ဒီပုၢ်ဝဲၢ်ဒ့ၣ်မတၤလဲၣ် ဒ့ၣ်ဝဲန့ၣ် ကွၢ်ကွၢ်လံ, မ့ၢ်ပှၤအီဝဲယဲၢ်သ့ၣ်ညါဘၣ်နီၤ, ဒီပုၢ်ဝဲၢ်, အဝဲဒ့ၣ်ဝဲဒ့ၣ်မတၤလဲၣ်, ဒီပုၢ်ဝဲၢ်, ဒ့ၣ်လီၤညီတအီၣ်ဒၣ်ဘၣ် မ့ၢ်ချံဃိ, လီၤ အဒိၣ်တၢ်လုာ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 ် ဒိၣ်တၢ်ညၣ်တဘၣ်, မ့ၢ်ပှၤအီဝဲယဲၢ်ဒီပုၢ်ဝဲၢ်, လၢမ့ၢ်သ့ၣ်ညါလၢပှၤအီၣ်ဒၣ်ဒ်တဲဘၣ်ယဲၢ်နီၤ အခိၣ်သၣ်ဃံဖးဒိၣ်နီၤအံၤ, အခိၣ်သၣ်ဃံဖးဒိၣ်အခံပူၤဆံးဆံးလီၤ, ခံပူၤဆံးဆံး မ့ၢ်နီၤ, ဒီပုၢ်ဝဲၢ်လၢကဒီး, မ့ၢ်ကဒီးဘ့ၣ်ခံဘ့ၣ်န့ၣ်နီၤ, ကဒီးဖးဒိၣ်, လီၤတံၢ်ကျါဒီးနီၢ်ခုၣ်ပၢ်, အံၤအံၤ ဘၣ်သးဃုအီၣ်မးကဒီးဒီးယမုၢ်ဂၤလီၤ. ဒီးကျါဒိၣ်မး, မ့ၢ်ဘ့ၣ်ဒိၣ်မး, ဃုအီၣ်ဘၣ်တကိးကဒီး, မုၢ်ဂၤ ဒီပုၢ်ဒီဝဲၢ်, လၢမုၢ်နၤနီၤ, လၢမုၢ်နၤ, လၢမုၢ်နၤဒီးတထံၣ်ဆူၣ်ခ့ဘၣ်ဒီပုၢ်ဝဲၢ်, ထံၣ်ဆူၣ်ခ့ဘၣ်, ဖဲမုၢ်ဆါဒီးတန့ၢ်အီၣ်ဘၣ်ညၣ်က့ဘၣ်နီၤ ကဘၣ်နီၤ, ပှၤလဲၤဒိးကၢ်တဘၣ်ဒီပုၢ်ဝဲၢ်, ညဲဃုအီၣ်ဘၣ်, တကိးအံၤလၢကဒီး ဒီပုၢ်ဒီဝဲၢ်, ဟါမတၤယၤဒီပုၢ်ဝဲၢ်ခံက့ဒံး အမုၢ်မး, အမုၢ်နၤယၤဒီပုၢ်ဝဲၢ်, န့ၣ်အခုဘၣ်, န့ၣ်တဒိၣ်ဒိၣ်, ခးဒၣ်ဘၣ်ဘၣ်တၢ်, အခိၣ်တဘိဒီး အခိၣ်ဝဲကျးလီၤတဲာ်, ဒ်ခိၣ်ဒိၣ်ခံဆံးလီၤဒ်န့ၣ် ဃုအီၣ်ဘၣ်တကိး, ဒီးနီၤ ဒီပုၢ်ဝဲၢ်, န့ၣ်ဒီးယမုၢ်ဂၤတၢ်မံဖျၢၣ်ဖးန့ၣ်လီၤ, ဖးန့ၣ်, န့ၣ်အခုဘၣ်, တဘၣ်, တဘၣ်မုၢ်နီၢ်ဘၣ်ဘၣ်ဖီၣ်က့ၤလီၤဘၣ်, ခါခါတဂ့ၤဘၣ် ခါခါမ့ၢ်ဂ့ၤဒီး, ကဒီးဖိ, နဖိခွါဟံးန့ၢ်နသွံၣ်ဧါ, ယကခးကဒီးဒ် အဝဲခးဝဲတဘၣ်ယံၤဘၣ်, တၢ်ခးခိၣ်တကလီၤန့ၣ်, တၢ်ခးခိၣ်ဖုထီၣ်, န့ၣ်အခုဘၣ်, တၢ်ခးခိၣ်ကကဲယသးဟီၣ် တၢ်နဟဲခးကဒီး နကစၢ်ထးခးဒိၣ်ကဲနီၢ်ခုပၢ်ဧၢ, ဒ့ဒုလီၤ, မ့ၢ် န့ၣ်အခုဘၣ်, မ့ၢ်ထုးဒီးဒဲးဖုပျဲၢ်, အဂီၢ်တဒိၣ်ဧါနီၤ, မ့ၢ်, ဘၣ်ဃုကွၢ်ဘၢဘၢမး, မ့ၢ်, ဘၢဘၢဒီးဘၢ ဃုဝဲတကိးဘၢဘၢနီၤ တဟါညါ, ကဲဒီပုၢ်ဒီဝဲၢ်နီၤ ထံၣ်ဒီးညၣ်လံၣ်တဘိဒီးလံနီၤလံ, ညၣ်လံၣ်ခးလီၤနီၤ, တၢ်ခးခိၣ်ခါဒီး, လူၤနၢ်ဒိၣ်ဒိၣ်ဘၣ်နီၤ, ညၣ် ဘၣ်မ့ၢ်တဘၣ်, တဘၣ်, အတသံ, အတသံ ခုဘၣ်, ဘၣ်လဲၤလီၤ, ခးထံၣ်ဒီးနီၤ, ခုဘၣ်, ဖီမသၣ်နီၤ, ဖီ, ညၣ်လံၣ်လီၤတဲ, ဝါလၢပူၤလံ, ဝါလၢပူၤလံနီၤ, နဒိထီလၢနကုတုရူနၤတဂၤ, န့ၣ်, ဟံးနၤဒ့ ပာ်န့ၢ်ကဒီး, ထီလၢကဒီးကွၢ် န့ၢ်ဘၣ်ဘၣ်ဒ့, န့ၢ်လၢၤဘၣ်နီၢ်ခု, ဝါလၢလၢပူၤလံ, ဒ့လီၤတဲဒီးလံနီၢ်ခု, နီၢ်ခု, အဝါလၢပူၤမ့ၢ်ယါကျီ, ဝါလၢပူၤ, တၢ်ခးခိၣ်တဂ့ၤဒၣ်, ခးဒ်လၢနပၢ်ကမၤန့ၢ်ဒၣ်တဘျီ, ကတ့န့ၢ်ဒၣ်တၢ်ခးခိၣ်မူနီၢ်ဘိကဒီး, ကတ့န့ၢ်ဒၣ်တဘျီနီၤ တၢ်ခးခိၣ်မၤတၢ်ဘၣ်လၢညါဒီး, ဖးဒိၣ်ခံဘိယါ, ဖးဒိၣ်ခံဘိ, ကဲဒီပုၢ်ဝဲၢ် ခဲခါဒ်ဖိခွါတဲ ထံၣ်ညၣ်လံၣ်ဂီၤဒိၣ်ခံဘိနီၤ, ဃုအကဝါလၢပူၤနီၤ, မူဒဲး, ဖဲလီၤဖဲလီၤဖဲလီၤ, ဖဲလီၤဖဲလီၤဖဲလီၤ, န့ၣ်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 , ထံၣ်လီၤပယါန့ၣ်, ဒ်န့ၣ်, နကန့ၢ်ပာ်ဖီဒံးအိၣ်လၢအကလဲၤဒၣ်, ဒီးလီၤသွံ, ဒီးလီၤသွံခု ပကွၢ်လၢနီၤ တဝဲပှၤညၣ်လံၣ်ဖးဒိၣ်နီၤ, ခဲဒံးကွၢ်ဒီပုၢ်ဝဲၢ်, ညၣ်လံၣ်ဖးဒိၣ်နီၤ လၢဝဲဒၣ်, ဒီးဂီၢ်ဒိၣ်မး, ခုကလီၤတဲနီၤ, ခုကလီၤတဲ, မ့ၢ် ညၣ်လံၣ်ကံၢ်ချၢ ညၣ်လံၣ်ဒိၣ်ဟးသ့ၣ်တၢ်န့ၣ် ဘၣ် ဖီၣ်ဒီးလၢထးပတဲမ့ၢ်တဘိန့ၣ် ခးဃ့န့ၢ်နီၢ်ခိမးနီၤ, မ့ၢ်လီၤတံၢ်ကျါလံ, ဘၣ်လဲၣ် ဒီးလၢအတၢ်ကဲဒိးတၢ်ဒ်လဲၣ် န့ၣ်ဒ်န့ၣ် အဆှၢဖဲန့ၣ်လၢ ပြံကဒံပြီကဒီးလဲၣ် တသွါဒီးကဒီး ဖျါဝဲတကိးကဒီးနီၤ မုာ်မး မုာ် ဃုအီၣ်တၢ်မုာ်မး မုၢ်ဆါခါမုာ် မုၢ်ဟါမုာ် မုာ်ခံခါလဲၣ် မ့ၢ် မုၢ်နၤသ့ၣ်နဃုအီၣ်ဘၣ်ဒ်သိးမုၢ်ဆါခါက့လီၤဒီး ပတၢ်မ့ၢ်နထံၣ်ကဒီးဟီ မ့ၢ်ဆှါက့ မ့ၢ်ချံကပီၤ မ့ၢ်ချံကပီၤ မုၢ်ဟါလဲၣ် မ့ၢ်ချံကပီၤ ကဲမုၢ်ဆါခါသ့ၣ်နဃုအီၣ်မုာ် မ့ၢ် အဲၣ်ဒိးဟးဃုအီၣ်ယမုၢ်ဂၤဖိခွံဖုလၢမုၢ်ဟါမး မ့ၢ်ဒီး ဃုအီၣ်ဘၣ်တကိးကဒီးနီၤ ယမုၢ်ဂၤဧၢ မုာ်မး မုာ်လီၤတံၢ်ကျါလီၤဝဲ တၢ်မ့ၢ်တၢ်ခုၣ်ယုၢ် မုၢ်ဟါ တၢ်ချံတံၢ်ကျါ တၢ်ချံ တၢ်ချံဘၣ်ယဲ တၢ်ညါဘၣ်လၢတၢ်ချံ တၢ်ကိၢ်နသးခုပၢ် တၢ်တံၢ်ကျါဒီး ဖီန့ၣ်တၢ်ကီၢ်မ့ၢ်ထံၣ်ဒဲးဘၣ် တၢ်ဖီန့ၣ်ဘျီ ကဒီးကဒီး ဝါ ဒီပုၢ်ဒီဝဲၢ်အံၤ ကဒီးဘ့ၣ်အံၤ လီၤတံၢ်ကျါဒီးဖိခွါ အကတ့နၤနီၤ မ့ၢ်တဲ တ့နၤဒီး နကွၢ်ခံဒ့ခံဒ့န့ၣ် ဖးဒိၣ်ကံတဘ့ၣ်နီၤ ဒီပုၢ်ဝဲၢ် လီၤတံၢ်ကျါလီၤ ကဒီးကဒီး ပၢ်ပၢ်လဲၤလီၤ ခးဒ့ၣ်ဧါ ဒ့ၣ်ဘီခီ ဒ့ၣ်ဘီခီမ့ၢ်ဘၣ် ဒ့ၣ်ကျါအံၤ ဝဲညါတအီၣ်ဒၣ်ဘၣ်န့ၣ် ဒ့ၣ်ဒ်လဲၣ် ဒ့ၣ်ကျါဘၣ်အီၣ်ဝဲမး အီၣ်ဘၣ်အီၣ်ဘၣ် နကျၢၤယလဲၣ်န့ၣ်ဒီး ယကျၢၤ တၢ်တမ့ၢ်ဒ့ၣ်ဘီခီ ဒ့ၣ်ထီၣ်ကလီၤ ကျၢၤဝဲ ဖိခွါခါန့ၣ်ကဒီးကဒီးဘ့ၣ် ဒ့ၣ်ထီၣ်ကလီၤဘ့ၣ်ဘၣ်အီၣ်ဝဲနီၤ အီၣ်ဝဲ ဖိအီၣ်ဘၣ်မ့ၢ် မ့ၢ်တဲအီၣ်ဒံးဘၣ်ဘျီဒ် မ့ၢ်တကဲဘၣ် ဃုအီၣ်တၢ်မုာ်မးဒီပုၢ်ဝဲၢ် ဃုအီၣ်ဘၣ်တကိး ဒ့ၣ်ဝဲသံလံနီၤ ယကၠိသံအီၤလံ မုာ်ယၤခုဘၣ် မုာ်ဝဲ မုာ်တံၢ်နီၤ မုာ်တံၢ်ဒီးဝဲလၢမုၢ်နၤ တၢ်ခုၣ်ကျါဝဲ ဂီၢ်ဒိၣ်ခုဘၣ် ဒိၣ်ဒိၣ်ဒိၣ်ဝဲလၢကဒီးကျါ ဒိၣ်ဒိၣ်ဒိၣ်ဘၣ် ဒိၣ်ကယီကယီမး မီၢ်အံၤဒိၣ်လံဒီးခုဘၣ် ပကမၤပှဲၤထံပူၤဒီပုၢ်ဝဲၢ် ထီၣ်တကုာ်လံက့ၤနီၤ ထီၣ်တကုာ်လံ မ့ၢ် ပထီၣ်ဖီလၢထံခံန့ၣ် အဘ့ၣ်သွါပှဲၤချ့နီၤ ဘ့ၣ်သွါ တၢ်ကျါဘ့ၣ်ပြံဒီပုၢ်ဝဲၢ် နကဃုအီၣ်မုာ်မး မုာ်မး ဃုအီၣ်ဘၣ်တကိးဒီပုၢ်ဝဲၢ် ဃုအီၣ်ဘၣ်ဘၣ်နီၤ မ့ၢ် ခုဘၣ်နီၤ 10 ဒံးဘၣ် နသးမုၢ်ဆ့ကၤကံကဘၢလီၤလီၤမး ဟါ တနၢတၢ်နီတမံၤ ဧါ မ့ၢ်ဧါ ဆ့ကၤတဘ့ၣ်ကၤတနွံသ့ၣ်လိၣ်ဘၣ် ဖးန့ၣ်ဒီးနီၤ ဘ့ၣ်ဒီးလါဒီး ယတမံဒီးနပၢ်လၢၤက့ဘၣ် ဘၣ်ဃးဝဲန့ၣ် မူဝဲဒၣ် ကဲဒီပုၢ်ဝဲၢ်နီၤ ပကဖီၣ်ဃုာ်ဒီးဒ့ၣ်ဘီခီၣ်နီၤ ဒ့ၣ်ဘီခီၣ်တသွါဘၣ်ဒီပုၢ်ဝဲၢ် န့ၣ်ဒ်န့ၣ်ဘ့ၣ်လံဒီး ဒ့ၣ်ဘီခီၣ်တသွါနီၤ မ့မ့ၢ်ဒ့ၣ်ဘီခီၣ်ဒီး မ့ၢ်ဟဲလ့ဘၢဘၢဒီးဝဲ ဟဲက့ ညိခံဘ့ၣ် တၢ်ဘျ့ဘျ့ဒ်လၣ် အိၣ်ဒံး လၢဘ့ၣ်မး အိၣ်လီၤ စံရံကါဃုဘၣ် လၢဘ့ၣ်ဒ်လၣ်လၢလၣ် ထံၣ်လၢ်နီၤ မ့ၢ် မ့ၢ်စံးဘျုးပှၤ ပှၤဘၣ်တဲဝဲဒၣ်မ့ၢ်အတၢ်တၢ်ဆံး တၢ်လၢထံဒ့ၣ်ဘီခီၣ်ညိၣ်ဃီဒီးဒုး ပဝဲတကိးလၢဒ့ၣ်ဘီခီၣ်ဒီပုၢ်ဝဲၢ် ဃုအီၣ်ကဒီးယံၤ ဃုအီၣ်စီလီၤ ကဒီးအိၣ်ဝဲသုးပူၤ သုးပူၤကဒီးအိၣ်ဝဲ ယဖျးဝဲမူကိး ပှၤဘျ့ဒွဲ ဒဲန့ၣ် န့ၣ် ဖိခွါ မ့ၢ်စံးကျါလီၤ တလဲၤဖီၣ်န့ၢ်နၤလဲၣ် လၢဘ့ၣ်ဒိၣ်က့ မ့ၢ်ဃုပၢ်စံးလံ ဒိၣ်က့မး ဒိၣ်က့ ဒိၣ်က့ လၢဘ့ၣ်က့မး မ့ၢ်ဒ့ၣ်ဘီခီၣ်အိၣ်ဒီးဃုပၢ်နီၤ ဒ့ၣ်ဘီခီၣ်လၢလဲၣ် အတသွါဘၣ် ခီလၢဘ့ၣ်က့ ခံဘ့ၣ် အဂီၢ်ဆံးဒီးဃုပၢ် စံးလံ ခဲလၢာ်လီၤ, နဖီတသ့တဘၣ်န့ၣ်, ဒ့ၣ်ဘီခီ, ဒ့ၣ်ဘီခီဖးန့ၣ်, န့ၣ် ဧါ, ဒ့ၣ်ဘီခီဖးန့ၣ်, ဝါ, တၢ်ဘ့ၣ်အဂီၢ်ဒိၣ်ဒီး, လိၤလီၤမုၢ်ကီးလၢခံဘ့ၣ်, အိၣ်ဒီးဒ့ၣ်ဘီခီနီၤ ဖုမနီၤ, နခိၣ်လၢနဘ့ၣ်တဲတက့ၢ်ဘၣ် တသွါဘၣ် ဒ့ၣ်ဘီခီကလးတက့ၢ်, တသွါဘၣ်နီၤ ဖုမနီၤ, ညိထံကျါဒံးဒီး ဖုဘၣ်, တၢ်မ့ၢ်ဖီၣ်တသ့အဘၣ်နၤ ဘျ့ဒၣ်ဒုး, ဘျ့ပှၤ, ဘျ့လီၤ, ဒ့ၣ်ဘီခီအါထီၣ်လံ, အဝံၤဒ့ၣ်ဘီခီ, ဝံၤဖုဘၣ်, ဝံၤမး, ဝံၤလီၤတံၢ်ကျါ, ထၢကၠီၣ်လၢန့ၣ်, မ့မ့ၢ်နမ့ၢ်သံဝံၤန့ၣ် ပပာ်နၤဘူၣ်လဲၣ်, ဟဲလီၤဂာ်မူ ဟဲလီၤဂာ်မူ, မ့ၢ်အခုဘၣ်, ဝ့ၢ်, မ့မ့ၢ်နၤန့ၣ် ပပာ်နၤဘူၣ်လီၤ, မ့ၢ်ဒ့ထီၣ်ကလီၤဘ့ၣ်ဖးဒိၣ်ခီနီၤ ပာ်ခီ, တၢ်မၤထံၣ်လၢာ်ဒီး, ပာ်နၤဘူၣ်လီၤ, အံၤန့ၣ်ဒ့ထီၣ်ကလီၤဂီၢ်ဒိၣ်ဘ့ၣ်နၤ, ဒ့ထီၣ်လီၤဘ့ၣ်ဖးန့ၣ်ဒီးခုဘၣ်, ဒီးယတဲမးနတဲနတထံၣ်ဒံးဒီး, နတဲဂ့ၤခီလီၤလီၤ, နဃုမနီၤ, မ့ၢ်, ဖီဝဲတကိးဒ့ဘီခီမုၢ်မးဒီပုၢ်ဝဲၢ်, ဘၣ်တကိးကဒီဖိ, ခီလၢဒ့ဘီခီ, အလၢဒုး, ခံဒ့ခိၣ်ဒိၣ်ခံခံးလီၤဘျုးဘ့ၣ်လံ, ဒ့ဘီခီဖိလီၤ, ဘၣ်ဒီးကဲဘၣ်ခါကဲထီၣ်နီၤ ဃုမနီၤ, မ့ၢ်ဘၣ်ခါကဲ, တသွါညါဒီး, အိၣ်ဒံး, ဒ့ဘီခီလဲၣ်လဲၣ်, ခုဘၣ်, လီၤတံၢ်ကျါဒီး, လၢဘ့ၣ်က့ၤ အပာ်တူၢ်ကျူၢ်န့ၣ် ပာ်ဖီၣ်န့ၢ်အါဒံးနီၤ, အဖိတူၢ်ကျူၢ်ဖိ အိၣ်ဖီၣ်တန့ၢ်နီၤ, ဖိခွါ ဖိခွါ ဖီၣ်တၢ်ဃၢၤန့ၣ် လိၣ်လီၤထံယီၤယီၤဘၣ် တဲဒ့ဒီဒူၣ်, ဒ့ဘီခီလဲၤလဲၤဒီးဘၣ်, နဃုမနီၤ, ဒ့ဘီခီဖးန့ၣ်ဒီးနီၤ, တံၢ်ကျါ, ဖးန့ၣ်, ဖီဘၣ်တကိးဒ့ဘီခီနီၤ ဒီပုၢ်ဝဲၢ်, အဘၣ်ဒ့က့ၤ အဘၣ်ကဒီးယဲတနံၤ, န့ၣ်ဒီးညၣ်လံက့ၤ န့ၣ်ဒီးဒ့ဘီခီက့ၤ န့ၣ်ဒီးကဒီးညါနီၤ, စိလီၤ, ဒီးဘၣ်ခါဖျၢၣ်ခံဖျၢၣ်ဒီပုၢ်ဝဲၢ်, မ့ၢ်, ဘၣ်တကိးဒီးလၢထးနီၤ ဒီပုၢ်ဝဲၢ်, ဃုအီၣ်ဃာ်ဘၣ်တကိးလၢမုၢ်ဟါသ့ၣ်မုၢ်မး ကဲ ဒီပုၢ်ဝဲၢ် ထုးအီၤလၢန့ၣ် ပချးဝဲဒံး, ခံကဒီးဘ့ၣ်ခံဘ့ၣ်, တၢ်ကထုးလၢ, ဒီးသ့ၣ်တကးဖးန့ၣ်ကဲလီၤ, ကဒီးဂီၢ်ဒိၣ်မး ဒီပုၢ်ဝဲၢ်, ယဖိခွါတဲကဒီးဘ့ၣ်ကီၢ်ဖျါသၢဘ့ၣ်ထံမ့ၢ်ဟိးန့ၣ်, တၢ်ထံၣ်ဟိးခုဘၣ်, မ့ၢ်ခံဘ့ၣ်ကဲလံလီၤ, မ့ၢ်လီၤတံၢ်ကျါ, ဒ့လံလီၤခုဘၣ်, ဒ့တၢ်ဂ့ၤ, ဒ့တၢ်ဂ့ၤ, ဒ့တၢ်ဂ့ၤအီၤအံၤ, အီလံဘၣ်လၢနီၢ်ဆံးခါလံ, ပှၤကျါမၤသး, ခဲအံၤခဲအံၤ, မ့ၢ်အီၤခုဘၣ်, ဒ်နီၢ်အီဝၣ်ကလီၤသး, အဝၣ်ကလီၤန့ၣ်, လီၤဟးဝဲဒၣ်, အဝၣ်ကလီၤဖဲဒၣ်နီၤ, အိၣ်ဒီးဝၣ်ကလီၤ ပဘၣ်တကိးဒီးလၢညါနီၤ ဒီပုၢ်ဝဲၢ်, ဒီပုၢ်ဝဲၢ် ခံကဒီးဘ့ၣ်ဒီး, တခးန့ၣ်လီၤ, န့ၣ်ခုဘၣ်, ကဲလံနီၤ, ဝါ, န့ၣ်ဒီးအဂီၢ်ဒိၣ်တဘ့ၣ်ဒီးလံ ဒီပုၢ်ဝဲၢ်, ဝါ, လီၤတံၢ်ကျါဒီးခုဘၣ်, ဖဲခုဘၣ်, လၢထံအီ ယထံၣ်လံဂီၢ်ဒိၣ်ဒီး ခုဘၣ်မ့ၢ်ဟိးထီၣ်ဘၣ်ယတထံၣ်, အူဒီးပဒီးဒ့ဘီခီဘ့ၣ်နီၤ, တံၢ်ကျါလီၤ, ဖးန့ၣ်ဒီး ခုဘၣ်ဧၢ, ဒ့ဘီခီဝဲမ့ၢ်ဖီၣ်ဒီး, တၢ်မ့ၢ်အသွါဘၣ်ဒ့ဘီခီ, အဂီၢ်ဒိၣ်ကဲနထံၣ်ပူၤဘ့ၣ်ပူၤဘ့ၣ်လီၤ, အဂီၢ်ဒိၣ်ပူၤဘ့ၣ်ဘ့ၣ်, အသွါဘၣ်ဒီးမ့ၢ်ဖီၣ် မုာ်မး, ယမုၢ်ဂၤယတံၤ ဒီပုၢ်ဒီဝဲၢ်, ပဘၣ်တကိးတၢ်လၢမုၢ်နၤခီမုာ်မး, မုၢ် နၤဟးမုာ်, မုၢ်ဆါဟးမုာ်, ဒီပုၢ်ဝဲၢ်, ထံၣ်ဘီခီၣ်ဖိလီၤ, ထံၣ်အထံၣ် ထံၣ်လၢလဲၤဟံးတဘၣ်, ဒီပုၢ်ဝဲၢ်, ထံၣ်ဘီခွါ, ထံၣ်ဘီခွါ, နသ့ၣ်ညါဘၣ်တၢ်ဘျုးဘၣ်, ကီမ့ၢ်သ့ဘၣ်တၢ်ဘျုး, ဒ့အိၣ်လိၣ်န့ၣ်ဘၣ်, ဒ့အိၣ်လိၣ်န့ၣ်မ့ၢ်ဘၣ် ဒ့အိၣ်လိၣ်န့ၣ်ကါမ့ၢ်ဘၣ်, ဒ့ဘီခီၣ်ဖိမ့ၢ်ဘၣ် အချံတံၢ်ကျါ တၢ်ဘူးဒၣ်ဝဲ, တၢ်ချံ, တၢ်ချံဘၣ်ယဲဒၣ်တၢ်ကိၢ်, တၢ်ချံမ့ၢ်က့ၤဒီးမီၤစဲးက့ၤကဒီးဖးန့ၣ်, မ့မ့ၢ်က့ၤဒီးမီၤစဲးဒ်တၢ်ချံ, ဒ်လၢဒ်, ဒ်ဒ်လၢဃုဘၣ်, ဒ်တၢ်ဂ့ၤ, ခဲအဲၣ်ခဲအဲၣ်ဘျီဝံၤယၤ, ဒ်တၢ်ဂ့ၤ, ဒ်တၢ်ဂ့ၤန့ၣ် အလီၤဖဲတၢ်ဂ့ၤခါန့ၣ်, န့ၣ် ဟးတကုာ်လံလီၤ, ဟးတကုာ်ဘၣ်ဘၣ်ဒီးတၢ်ဟးညါ, ဟးဆိကမိၣ်ကတိၤဂုၢ်ထံယဲၢ်တတိၤနီၤ, တိၤဘၣ်, ဘၣ်ဒီးကိးဒၣ်ဟီလိၣ်ခီဘ့ၣ်ပူၤကန့ၣ်ဟီနီၤ, ဘၣ်ကိးယုၢ်လၢယမၤတဘၣ်ယဲၢ်ဘၣ်ဒီးဝဲ, နီၤ ဆိကမိၣ်နီၤ, ဆိကမိၣ်န့ၣ်ကအိၣ်လၢန့ၣ်ကအိၣ်လၢန့ၣ်နီၤ, ဒီးအန့ၣ်ညါဒီးဖိခွါလၢခီဘ့ၣ်ပူၤတမ့ၢ်, တကဒီးနီၤ, မ့ၢ်ဧါ, တချုး လီၤလၢလာ်လံ, ယထံၣ်ယဲ, ယထံၣ်နီၤဖဲယဲ, န့ၣ်န့ၣ်, ဝါ, ဒီးဝဲ, ဒီဂီၢ်ဒိၣ်ကဒီဂီၢ်ဒိၣ်, ဒီးဖျါတချုးဘၣ်ဖီၣ်မး, ထံကျါလၢ, လၢဒ့ၣ်ခံဒဲး ကွၢ်ထံဝဲ, အိၣ်ဒံးအဃိ, ခံဘ့ၣ်, ဘၣ်တဘ့ၣ်, ခံဘ့ၣ်လဲၣ်, ပတသွါဘၣ်, မ့ၢ်, အဃိမုၢ်မးဒီပုၢ်ဝဲၢ်, တၢ်မ့ၢ်အိၣ်တအါက့ဘၣ်, အိၣ်တအါဘၣ်ထဲ ဃုဘၣ်ဘၣ်, မုၢ်မး, ဃုဘၣ်န့ၣ်ထီၣ်ဒံးနီၤ ဃုမုၢ်, မုၢ်မးဒီပုၢ်ဝဲၢ် ဃုဘၣ်တကိးနီၤ, ဃုဖီၣ်ဘၣ်တကိးနီၤ ပှၤဒ့ဖိပြံဒီးကဒီးနီၤ, ဒ့ဖိပြံဒီးကဒီး, လီၤတံၢ်ကျါ, ဒီပုၢ်ဝဲၢ်ကဒီးလံဒ့ခံဒ့, လၢတွၤကဒီးလံ, အသွါဘိလၢဃုဘၣ်, လၢလၢတ့ဖးဒိၣ်လီၤ, လၢလၢဖးဒိၣ်ဖးဒိၣ်, ကဒီးမ့ၢ်သွါသွါလၢထံခံ, ပှၤကၢ်လီၤ, လၢလၢ, ဝဲလီၤဒီး ပံဟီလၢထးအီၤဒီး တၢ်တသ့ဘၣ်, ဘၣ်ယထံၣ်အမဲာ်ချံ, ဝဲလီၤလံ, ဒ့ဘီခီဘ့ၣ်, ဒ့ဘီလီၤတဲ, လဲၤဖီၣ်ဆ့ကီးမး, ကဒီးဖးဒိၣ်ဘၣ်ဒ့ၣ်, ဝါ, လီၤတံၢ်ကျါ လၢဝဲဘ့ၣ်တထံၣ်န့ၣ်, ထံၣ်ကီးလီၤဒီးဘ့ၣ်, ဘၣ်ခံဘ့ၣ်လီၤ, ခံဘ့ၣ်, လၢဘ့ၣ်, သၢဘ့ၣ်နီၤ, သၢဘ့ၣ်နီၤ, မ့ၢ်, တံၢ်ကျါ, တၢ်ကဝဲလီၤဖီဒီးဒ့ဘီခီ, ဒ့ဘီခီအိၣ်ဒံး, ဒ့ဘီခီအိၣ်ဝဲ, ကနိစံးကနဲဒီးနီၤ, န့ၣ်ဖိခွါတဲကဒီးဖးဒိၣ်ဘ့ၣ်, ဖီဒီးနီၢ်ဃု, ခါနထါခါန့ၣ်ကျီ, ဟးဃုလံအတၢ်မုာ်ဘၣ်, ဟးဃုလံအတၢ်ပျံၤဘၣ်, ဟးဃုလံအတၢ်ပျံၤဘၣ်, အလဲၤဂ့ၤထဲအံၤဆါတဘူၣ်ဘၣ်, တကုာ်ဖိလံနီၤ, လၢထီၣ်လၢဘၢဘၢနီၤ ဃုမနီၤ, ထီၣ်လၢဘၢဘၢဘၣ် ဘၣ်ဘၣ်ဘၣ် ထီၣ်ဒ့ဘ့ၣ်ခံဒ့ဒံး, မ့ၢ်အီၤ မ့ၢ်အီၤ အီၤပာ်ကယၤ ပာ်ကယၤ, မ့ၢ်အီၤ, လဲၤလဲၤဖျါလၢန့ၣ် ဖိခွါတဲဒၣ်ကဒီးလဲၤလဲၤ, မ့ၢ်အီၤ, မ့ၢ် ဖျါလၢဃုဘၣ်, မိၢ်လါ, မိၢ်လါ, ယထံၣ်အမဲာ်ချံနဖျါဟီ, ယထံၣ် ယထံၣ် ယထံၣ်, မၤတန့ၢ်ဒီး, အိၣ်တၢ်တခါအါဒီး, အိၣ်တၢ်တခါ တၢ်တခါဖျါန့ၢ်ဃုဘၣ်, န့ၢ်ကဒီးဖိလဲၣ်လဲၣ်, တၢ်မိၢ်လါဝဲတန့ၢ်, အံၤ ဖိခွါ, မိၢ်ဂီၤတဘ့ၣ်နီၤ, တၢ်မိၢ်လါဝဲန့ၣ် ပာ်ကလဲၤဖျါထံ, ကဒီးဖိနီၤ, တၢ်တတုၤလီၤဒီး အကဲတၢ်တခါတီၢ်ဘၣ်ဒီး, ဃုအီၣ်ဃးဘၣ်တကိးမုၢ်မး, ဒီပုၢ်ဒီဝဲၢ်, မုၢ်လီၤတံၢ်ကျါ, ပှၤယဲဒၣ်တၢ်ချံသး, တၢ်ချံ, မ့ၢ်, တၢ်ချံမ့ၢ်ဝဲလဲၣ်, လၢလၢယတအီလုၢ်ထံဘၣ်ဘၣ်ဒီး, ဘၣ်ဒီးလၢတအီလုၢ်ထံ, က့မံဒဲးလဲၣ်, အီလုၢ်ထံမုၢ်လၢဘူးဝဲ တဘ့ၣ်ကဒီး, ဒီးမ့ၢ်ဧါ, တၢ်မိၢ်လါမ့ၢ်, မ့ၢ်ဧါဃုဘၣ်, ဝါ, ဖီၣ်ဃုာ်ခဲလၢာ်, လီၤတံၢ်ကျါဒီး, ဒီးပီၣ်လဲၣ်နီၤအံၤ, တၢ်လါလီၤဂာ်ထံဒီး, လါလီၤဂာ်ထံပီၣ်လဲၣ်နီၤဃုဘၣ်နီၤ, မ့ၢ် မုာ်မး, မုာ်မး, နထွံၣ်လီၤဘၣ်ကိၢ်, ဘၣ်ဘှဲနီၤ, ဘၣ်ဘှဲလီၤခုဘၣ်, ဟးလ့ဖိခွါတဟါတဟါဒီး, ကစၢ်ကွဲးတၢ်ဖးညါ, ကွဲးတၢ်ကိးမုၢ်ဟါလီၤ, မ့ၢ်လၢဟးလ့တၢ်ကိးမုၢ်လီၤ, အခုဘၣ်, အဘၣ်လၢပူၤ, ဖးယီၤကဒုးနီၤခုဘၣ်, အအိၣ်လၢတကၢၤလါလ့တကၢၤလါကျဲ ပှၤဖးယီၤကါနီၤခုဘၣ်ဧၢ, ပကွၢ်တကိးဒီပုၢ်ဒီဝဲၢ် ယုၢ်ဒုးကစံၣ်ထီၣ်က့ၤဧါနီၤ, အပူၤမ့ၢ်ယီၤဒုးစံၣ်ထီၣ်ဘၣ်နီၤ, နီၢ်ခုစံၣ်ထီၣ်လံ, နီၢ်ခု, နီၢ်ခု တၢ်ဒီးပိာ်မုၣ်ခု, လဲၤစံၣ်လၢလီၤနီၢ်ခု, ထံလီၤ, ယတလီၤထံကျါဒီးနီၤ, အံၤ နီၢ်ခုပၢ်, ဘိကန့ၢ်အဟီနီၤ အဂီၢ်ဒိဒီး တၢ်ဘၣ်ဒီးတၢ်ဘၣ်ဘျါဘၣ်, တၢ်ဘၣ်ဘၣ် တၢ်ဘၣ်လၢသ့ၣ်ခါ မ့ၢ်ဘၣ်သ့ၣ်ခါဘၣ်တၢ်ဘၣ်ဘၣ်, တၢ်ဖိဃါဘၣ်ကိာ်ပူၤ, မ့ၢ်, ဒ့ဘီခီၣ်နီၤ, တၢ်ဒ့ဘီခီၣ်အါမး, ဒ့ဘီခီၣ်အိၣ်အါခုပၢ်, ယုၢ်ဖဲမူကိးဒုးဒဲးန့ၣ်နီၤ, န့ၢ်ဘၣ်ဘၣ်, အမ့မ့ၢ်ယမ့ၢ်န့ၢ်ကရီးဘၣ်လၢနအိၣ်ပာ်မး နမ့ၢ်တသးဒ်မ့ၢ်အိၣ်လၢတၢ်ဖီလာ်ပာ်ကိးညါက့ၤ, ယဝဲဒၣ်ဘၣ်တၢ်ဖီခိၣ်ပာ်ဒီးနီၤ, မ့ၢ်, နဖီၣ်အယၤဘၣ်ဒၣ်, နကၠီဒီးတၢ်မံၤ နကၠီဒီးဖိန့ၣ်နီၤ, အိၣ်ဖဲန့ၣ်နီၤ, အိၣ်ဖဲန့ၣ်နီၤ, ဘၣ်တဘၣ်ဒီးန့ၣ်, လီၤတဲာ်ဒီးလံ, မ့ၢ်အဃိဘၣ်, အိၣ်ဖဲမး ဆိကမိၣ်သးလၢ ဖီၣ်လၢၤဘၣ်ဒီး, ဆိကမိၣ်သးလၢအဝါတၢ်ပူၤ, အပြံနီၤ, တၢ်ဘဲပြံကဲး, ဒ်ကျါတၢ် အဘျ့နီၤ, အဘျ့ဒီး ဃုအီၣ်ကဒီးယဲ ဖီဒ့က့ၤ ဒီပုၢ်ဒီဝဲၢ်မုၢ်မး, လူၤအီၣ်ယုၢ်က့ၤ တန့ၢ်အီၣ်ဘၣ်, မ့ၢ်, ဘၣ်အိၣ်တၢ်န့ၣ်, မ့ၢ်ထံဂုၢ်ထံဃီတံၤသ့ၣ်လူၤလီၤဝဲ, လူၤဝဲသ့ၣ်, ဘၣ်တဃုမနုၤလီၤ, ဒ်ထီၣ်ကနီၤ, အအိၣ်တၢ်ပူၤနီၤ, တၢ်ကျးဘၣ်တအိၣ်နီၤ, ပယီၤမုၢ်ကိးဟဲညိပြံပၢ်နီၤ, ညိ, ပလဲၤထီၣ်ဘၣ်တကိးဒီးလၢထးနီၤ, မ့ၢ်, ပလဲၤထီၣ်ဘၣ်တကိးဒီးဟဲကီးနီၤ, မ့ၢ်, မ့မ့ၢ်အအိၣ်တကိးဝဲအပြံ, မ့ၢ်, ဘၣ်ဒ့ဘီခီၣ်နီၤ, ဒ့ဘီခီၣ်, ဒ့ဘီခီၣ်နီၤ, ကဒီးဘဲပကခးန့ၣ်လီၤ, ကဒီးဒီပုၢ်ဒီဝဲၢ် ဘၣ်ခုဘၣ်, မ့ၢ်တဘၣ်ပကီမ့ၢ်ဝဲလဲၣ်နီၤ, အံၤလီၤတံၢ်ကျါ, အံၤဒီပုၢ်ဒီဝဲၢ်ပိာ်လဲၣ်န့ၣ်, မၤတဂ့ၤပှၤဒီပုၢ်ဝဲၢ်အတံၢ်တၢ်, ဆါယၤခုဘၣ်, ဆါဒီး, အံၤဒ့ဘီခီၣ်ခုဖီဖီ, ခုလီၤတဲာ်န့ၣ်တၢ်, ကွၢ်န့ၣ်, ဒီးဖိတပၤန့ၣ်ဒ်သိးသိးဒီး, ဒ်သိးဝဲပှၤဖိတပၤ, ပှၤတဲဒ်သိးဒီးအီၣ်မ့ၢ်ဝံၤဝဲန့ၣ်, မ့ၢ်ယၤပှၤ, မ့ၢ်ယၤမ့ၢ်ဖီလၢန့ၣ် ပှၤဒ်သိးဝဲ, နီၢ်ပှၤဒီး, လီၤတံၢ်ကျါဒီးနီၤ, လီၤတံၢ်ဝဲ, လီၤတံၢ်လီၤဒီး, မၤအဲၣ်ဝဲဒိဝဲလဲၣ်, လၢဘၣ်တကိးကဒီးမုာ်မးဒီပုၢ်ဒီဝဲၢ်, န့ၣ်ဒ့ဘီခီၣ်, မ့ၢ်, ဒ့ဘီခီၣ်လီၤတံၢ်, ဒ့ဘီခီၣ်တံၢ်ဒုး, ဖီဒိၣ်ခုဘၣ်, ဝါ, မ့ၢ်, ဒီးအိၣ်ဒီးဆွဲပူၤဆူ, ဒ့ဘီခီၣ်, ဒ့ဘီခီၣ်ဒီးယခိးပာ်လီၤ နခိးမၤစံၣ်ထီၣ်ကလဲၣ်နဒၣ်, ဖိခွါ, ဟဲဒီးကဒီးန့ၣ်, ကဒီးန့ၣ်ဧါ ခုဘၣ်, နဖီဒ့ဘီခီတဘ့ၣ်ဒီး နဆိကမိၣ်တမီၢ်ဃီန့ၣ်ဒၣ်, အံၤ ဒီပုၢ်ဝဲၢ်, ဟဲမ့ၢ်ဖးန့ၣ်ဒီး, ထံကျါဒီး, ဝါ, ဝါ, ခုဘၣ်ဧၢ, ကဆါတဝီညါဒုး, နထံကျါလီၤ. ဘ့ၣ်ညါမးလီၤ, ဒီးယဖိဂၤမ့ၢ်ချံဂံၢ်ဖုၣ်ဒီး, ဖျါအါတီၤတန့ၢ်အါစ့လီၤ ဒီပုၢ်ဝဲၢ်, ဝါ, ဘ့ၣ် 10 ဘျဲၣ်နီၤ ခုဧၢ, ပဘၣ်တၢ်နုာ်လီၤ 20 ဘ့ၣ်, ဒီပုၢ်ဒီဝဲၢ်ဧၢ တဝီညါဒုး, ဖးန့ၢ်လီၤတံၢ်ကျါ, ကဒီးနၢၤ နၢၤ, မ့ၢ်ပှဲၤတၢ်ပူၤလီၤကဲ, မုာ်မး, မ့ၢ်, ဘၣ်ခါတအိၣ်ဘၣ်, ဘၣ်ခါတအိၣ်ဘၣ်ဒီး ခုဘၣ်, ပခးဃုာ်ဒီးပျၢ်ဖိဒီးဒီပုၢ်ဝဲၢ်နီၤ, ပထီၣ်ဃုာ်ဘၣ်တကိးဒ့ၣ်ဖိဧါ အဘၢၣ်ဖိဧါနီၤ, ဘၣ်ဖဲပကနဲလီၤ ပကမၤပှဲၤတၢ်ပူၤတပူၤဒီး, ပဆိကမိၣ်သးလၢပှဲၤဘၣ်ပှဲၤဘၣ်ဒီး, ပှဲၤတၢ်ပူၤတပူၤဖးညါ မုာ်မး ဒီပုၢ်ဒီဝဲၢ် ဃုာ်ဘၣ်တကိး, ပြံန့ၣ်, မ့ၢ်သွါဒီးပှဲၤတၢ်ပူၤလၢ, ဝါ, အံၤ အန့ၣ်ဒီးဘၢၣ်ဖးဒိၣ်နီၤ ခုဘၣ်, အံၤ, ဒီပုၢ်ဒီဝဲၢ်ဧၢ အံၤကဒီးနီၤ, အံၤ, ထံကျါဒီး, မ့ၢ်ထံဆါလီၤ ခုဘၣ်, န့ၣ်ဒီးဘၢၣ်ခါဂီၤဒိပျံၤနီၤ, ဘၢၣ်ခါအိၣ်အါဝဲဘၣ်ဒီး, ထံဖိကျိကျိ မ့ၢ်ထံခံန့ၣ် ဘၢၣ်ခါအိၣ်, မ့ၢ်ဘၢၣ်ခါအိၣ်စ့ၢ်ဘၣ်ဟီ ပဟး, ပလဲၤဒိးဒံး ပဟးဖီၣ်ဒီးနၤထံၣ်ထဲကဒီးနီၤ, ထံခံသ့ၣ်, မ့ၢ်, ဘိးကွဲးလံ ဒီပုၢ်ဒီဝဲၢ်, ဖီၣ်ဘၣ်တကိးဒီး တကုးဖိလီၤ ပကက့ၤလီၤနီၤ, ဒီပုၢ်ဝဲၢ် ဖီၣ်ဘၣ်တကိးဒ့ဘီခီၣ်နီၤ, ဒ့ဘီခီၣ်နီၤ, ဒီပုၢ်ဝဲၢ်, လံဖိခွါန့ၣ် ဒ့ဘီခီၣ်, ဖူလီၤသီၣ်တဲာ်တီၤပာ်ခုဘၣ်, ဖူလီၤသီၣ်တဲာ်တီၤပာ် ဖီၣ်ဒီးနီၤခု, အံၤ, ထံကျါဒီးခုဘၣ်, ယနၢ်ဟူညိလီၤသီၣ်တဲာ်တီၤပာ်လဲၣ်, ဒ့ဘီဧၢ ဒ့ဘီခီၣ်ညိထီၣ်လၢနစုလိၤခုဘၣ်, ညါလံလံန့ၣ်ဘိလံ, ဖဲလဲၣ်ခုဘၣ်, အီ ယထံ ယထံ ယထံ, နဖီၣ်န့ၢ်အီၤ, အဆိကမိၣ်အကဲမနုၤလၢ အဖီၣ်ညါလံလၢစုဟဲနခု, ကွၢ်နပၢ်, ဖီၣ်ခံပၤဒ်န့ၣ်, ဖီၣ်ဝဲက့ၤညါသးဘိလီၤတံၢ်, ဝဲက့ၤညါသးဘိလီၤတံၢ်, ယွၤဘၣ်ဒ့ဘီခီၣ်ဘ့ၣ်ဘ့ၣ်ဘျီၣ်ဒီး မၤဖီၣ်ဖီၣ်ဘၣ်တၢ်, ဒ့ဘီခီၣ်ဖးန့ၣ်ဒီး, လၢဖီၣ်ဒီးပတဲ, ဒ့ဘီခီၣ်ဖးန့ၣ်ဒီး, မ့ၢ်, တမံၤကပီၤလီၤဆံးလံ ခုခုပၢ်, တမံၤလီၤဆံးလၢ, မ့ၢ်ဒၣ်န့ၣ်စ့ဖိလံဘၣ်ဒီး, န့ၣ်စ့ဖိ, ဒ့ဘီခီၣ်ဂံၢ်မးဒီး, န့ၣ်, န့ၣ်လီၤ, ဒီပုၢ်ဝဲၢ်မ့ၢ်က, ပကဟးဖီၣ်ဒီးကွၢ်နီၣ်တစ့ဖိဒီးနီၤ, လီၤပတၢ်ပူၤမ့ၢ်ပှဲၤလီၤကဲလီၤ တမံၤလီၤဆံးလံနီၤ, ဖီၣ်ဒီးနီၣ်ပျၢ်ဒီး, ဘိကပှဲၤလံဒီး, ဘိပှဲၤလံမ့ၢ်ပှဲၤလီၤပဒ်နီၤ, မ့ၢ်, ဒီပုၢ်ဒီဝဲၢ်နီၤ တၢ်လီၢ်ဒုးခံဘ့ၣ်အါမးနီၤ, ဖီၣ်ဒ်နီၤ, ဖီၣ်ဒ်, ဒီပုၢ်ဝဲၢ်န့ၣ်, ဒ့တဘ့ၣ်နီၤ ကမိၢ်ထံးန့ၣ်, ဒ့, ဘ့ၣ်လ့တဘ့ၣ်ထံး ခံဘ့ၣ်, လ့တဘ့ၣ်ထံး, ဒ့လီၤ, ဒ့ဝဲတၢ်ဂ့ၤ, လ့တဘ့ၣ်ယဲၢ်, ဒီပုၢ်ဝဲၢ်နီၤ, အဝဲဟဲလီၤဖှိၣ်ဘၣ်ဒီး, ဒ့တၢ်ဂ့ၤ ဒ့တၢ်ဂ့ၤ, ဒ့တၢ်ဂ့ၤဒီးညီအီၤက့နီၤ ယတအီၣ်ဘၣ်နီတဘျီန့ၣ်ဘၣ်, ဖီၣ်ဆိလၢထံယီၤနီၤ, ဖီၣ်ယၤ, ဖီၣ်ဆိလၢထံယီၤဒီး, နီၢ်ခုမၤဟိးတဂ့ၤလၢနပာ်တဲ, လၢနလဲၤဃီၤလၢန့ၣ်ဒီး တၢ်ဝဲကျါဟဲက့ၤထံၣ်တဘိလၢဒီး, ဆိကမိၣ်သးလၢဒ့ဒ်လဲၣ် ဒ့တၢ်ဂၢၢ်ကဘၣ်, န့ၣ်ဘ့ၣ်ဘ့ၣ် န့ၣ်ဘ့ၣ် ဘ့ၣ်ဘိခွဲးဒီးဘ့ၣ်န့ၣ် လၢဒီးဘ့ၣ် ဒ့ဒီးဘ့ၣ် ဖးန့ၣ် ပထံကျါနီၢ်ခိၣ်အပှဲၤဘ့ၣ်လီၤ ယဲၢ်ဘ့ၣ် ယဲၢ်ဘ့ၣ် ယဲၢ်ဘ့ၣ်နီၤ ထီၣ်န့ၢ်ဘၣ်ခံဘ့ၣ် လၢတၢ်ဂၢၢ်နီၢ်ခိၣ်ဘၣ်နီၤ နကါဝံၤမး မ့ၢ် ဝါ ပထံကျါဒီး ဒီပုၢ်ဒီဝဲၢ် မ့ၢ်ဒ့တၢ်ဂၢၢ်ယဲၢ်ဘ့ၣ်နီၤ ဖဲနၢ်ဃီလီၤဝဲ မ့ၢ်ထံဆးလီၤတံၢ်ကျါလီၤခိၣ်ဘၣ် ဝါ န့ၢ်ဒီးကဒီးန့ၣ် ဖျါဒ့ ဒီပုၢ်ဒီဝဲၢ် န့ၢ်ဒီးကဒီး မ့ၢ်ဧါ လွံၢ်ဘ့ၣ် လွံၢ်ဘ့ၣ် တ့ကျါနီၤ မ့ၢ်နီၤ ဘူးကပှဲၤဟီနီၤ ကွၢ်ဒ့ကျါလီၤ ကွၢ်ဒ့ကးအူနီၤ ဒီပုၢ်ဒီဝဲၢ် ကွၢ်ဒ့ကးအူဝဲလဲၣ်နၤ ဒ့ဖံးနၤလီၤတဲ ညိဒၣ်ဝဲပကွၢ် ညိဝဲတနီၤ အိၣ်ပန့ၢ်ဝဲတနီၤယါနီၤ ဒ့ဘီခီဖိဘ့ၣ် ဆွံလီၤ တလ့ထီၣ်မဲာ်ချံဖျါဂီၤပာ်မုၢ်ကီး တံၢ်ကျါဒီး ဘၣ် တၢ်လၢ ဒ့ဖိတဖံး ဘူးကပှဲၤတၢ်ပူၤလံ ခါခါ ဒ့ ပကလ့တလၢပှဲၤလီၤနီၤ မ့ၢ်နီၤ ဖီဘၣ်တကိးဒီးဝဲ တၢ်တထံၣ်ဘူးဘူးလီၤဒီးဝဲနီၤ ကဒီးအိၣ်နီၤ တသီဘၣ်ကဒီးအိၣ်ဘ့ၣ်ဘ့ၣ်ဘ့ၣ်နီၤ မ့ၢ် ဖျါလီၤနီၤ ဖျါဟီကဘၣ် မ့ၢ်ကတုၤလီၤ မ့ၢ်တဘ့ၣ်လီၤန့ၣ် တုၤလီၤဘၣ် အသီလၢလၢခိၣ်လ့ခိၣ်ယဲန့ၣ်ဘျီ တတုၤလီၤဒီးတၢ်လီၤ လၢကဒီးတတုၤလီၤ န့ၣ်ပှဲၤဘ့ၣ်လီၤ န့ၣ် ဒ့ညိဒီးကဘၣ် ဘ့ၣ်ခံဘ့ၣ် လီၤကဘၣ် သၢဘ့ၣ် သၢဘ့ၣ်နီၤ လီၤတံၢ်ကျါဒီး တဘျီန့ၣ်သၢဘ့ၣ်နီၤ ဒီပုၢ်ဒီဝဲၢ် ဘီဒိၣ်ကလီၤ ဒိၣ်ထီၣ်ကယီကယီ မ့ၢ်ဒိၣ်ကယီကယီ မၤပှဲၤတၢ်ပူၤလီၤဒီပုၢ်ဝဲၢ်နီၤ ပှဲၤတၢ်ပူၤလီၤ ပက့ၤမံဘၣ်တကိးလီၤဒီပုၢ်ဝဲၢ် ခဲဂီၤအံၤဖိခွါဘၣ်ထီၣ်ကၠိဒံး မ့ၢ်ဘၣ်ထီၣ်ကၠိဒီး နၣ်ရံၣ် 10 ဘျဲၣ်လဲၣ်ကဘၣ် နၣ်ရံၣ် 10 ဘျဲၣ်ပလဲၤလံဒီးပျၢ်ဖိနီၤ မ့ၢ် အဝဲမ့မ့ၢ်ဃုဝဲဒၣ်န့ၣ် တလိၣ်ဘၣ် တၢ်ဘၣ်တၢ်နီတမံၤဘၣ် မ့ၢ်သးမံနၤလံ မ့မ့ၢ်လၢ ဃုဝဲဒၣ်ဘၣ်ဒုးအမံၤဖဲ ဖီဘၣ်တကိးဒီးလၢညါစဲးနီၤ ဒီပုၢ်ဝဲၢ် ဖီဘၣ်တကိးကဒီး ဖီဘၣ်တကိးဒ့ဖိ မုၢ်မး မုၢ်လီၤတံၢ်ကျးမုၢ်မး ကဲ ဒီပုၢ်ဝဲၢ် ညါလံနီၤ ညါလံ ညါလံ ကဒီးကဒီးကဒီး လီၤလီၤဖဲနီၤ မ့ၢ်ကဒီးတဘ့ၣ် ညါလံတဘိဒီး နီၢ်ခု မၤဝါလီၤဒ့ဖိခွါ ဝါ အဒၣ်လိမ့ၢ်နီၢ်ခု နီၤ န့ၣ်ကဒီးမုၢ်ကီးဘ့ၣ်ခံဘ့ၣ်လံက့ လဲၤဖျါမုၢ်ကီးလၢ ဆူလီၤဖဲဒၣ်ပူၤပူၤက့လီၤနီၤ ဆူလီၤ ညါလံအီၣ်ကဒီးဒ့ မၤဘ့ၣ်သံဧါ ဘ့ၣ်သံခု ဘ့ၣ်သံ နဘ့ၣ်သံဘၣ်အီၣ်ဒၣ်ဝဲတၢ်လီၤ နဘ့ၣ်သံဘၣ်အီၣ်ဒၣ်နီၤ ပကစၢ်အီၣ် ဘၣ်လၢဘၣ်ပၢအံၤ ကဒီးဖးဒိၣ် အ့ နီၢ်ခုပၢ် ဟံးဆါဒီးနီၤ ဟံးဆါဝဲ တလီၤ ဝါ ယဖီၣ်န့ၢ်ဒ့ဘီခီဘ့ၣ်ယံၤမူကိး မၤလၢဘ့ၣ်ယံၤခု ဂီၤဒိၣ်မး ဂီၤဒိၣ်မး လံအီၣ်ကဒီးမ့ၢ်ပၢ်ဒၣ်ယမုၢ်အဖိခွံခွံဒုး လီၤတံၢ်နီၤ လီၤတံၢ်ကျါဝဲ ဒုး ယမုၢ်ကဘျုး မ့ၢ် ဖးလံအီၣ်ကဒီးဒီးယၤမုၢ်မး မုၢ်မး မုၢ်အဒိၣ် မုၢ်အဘီ မ့ၢ်အီၣ်ဒီးဒဲးလီၤ ဃုအီၣ်ဃုအီဘၣ်တကိးဒီပုၢ်ဒီဝဲၢ် ယမုၢ်အကညီကီ ဖီဘၣ်တကိးဒ့ ဖျါဘၣ်တကိးကဒီးမုၢ်မး ဒ့ဒ်လဲၣ်ခုဘၣ် ဒ့တၢ်ဂၢၢ်လီၤလီၤလး ဒ့တၢ်ဂၢၢ်ဒီးဝဲ ဒ့တၢ်ဂၢၢ် ဒ့တၢ်ဂၢၢ် ဝံၤမး ကါ ကါအီၣ်မတိၢ် ကါအီၣ်ဖီ ဝံၤကိးမုၢ်ဒဲး မ့ၢ် တၢ်ချံလီၤယသးလံယဲ ကဲ နပှဲၤဒၣ်ပှၤ နပှဲၤသ့ကဲ ကပှဲၤလဲၣ် မ့ၢ် ကၠိဖိလီၤ ဖျါတၢ်ထံၣ်ကထံၣ်လီၤပှဲၤ ဒ့ဖးန့ၢ်မုၢ်ခုဘၣ် ဒ့တၢ်ဂၢၢ်ဖးန့ၢ်လီၤ ကဒီးလီၤလၢတၢ်ဖးလီၤ ကဒီးလၢတၢ်ဖးလီၤ ထီၣ်ဘၣ်ကိးဒီးလၢထးနီၤ ဒီပုၢ်ဒီဝဲၢ် မုၢ်မး မုၢ်ဟါဒီးယီၤယီၤယီၤလံ မုၢ်ဟါလီၤယီၤလံ နၣ်ရံၣ် 10 ဘျဲၣ်လံ ကဲ ဒီပုၢ်ဒီဝဲၢ်နီၤ ပှၤလၢတထံၣ်ကဒီးဘ့ၣ်ဘ့ၣ်နီၤ တၢ်မ့ၢ်တထံၣ်နီၤနီၤ ပကစးဒ့ထံၣ်ဒံးနီၤ မ့ၢ်ဧါခုဘၣ် ဖျါဒၣ်ခုဘၣ် တၢ်ကျါန့ၣ်ဒီးဘၢနံၤဆိကမိၣ် နီၢ်ခုဘၣ်နီၤ ထံယီၢ်တဲ မ့ၢ်ဘၣ်တီၤန့ၢ်အီၤဒီးညါလံ ဒီးဘၢခး ကဒီး ဝါ ဘ့ၣ်ဂီၢ်ဒိၣ်မးဒီးခုဘၣ်တၢ်ဘ့ၣ် နီၢ်ခုဂီၢ်ဒိၣ်မးနီၤတၢ်ဘ့ၣ် အိၣ်ဒံး, ဝါ, ညါလံဘိ, ဒဲညါလံဖျိတဘိ, ညါလံဖျိဒၣ်ဝဲယၤ, မ့ၢ်, တုၤ, ညါလံဖျိလီၤ, နီၢ်ခုဒၣ် နမၤလၢကဒီသ့ပာ်တုၤဘျီ, နမၤကြီလဲၤလဲၤဒီးအဖုဘၣ်ဒီး တၢ်ကျဲကွံာ်လံမုၢ်ဟီကဘၣ်, ကွံာ်လံမုၢ်မ့ၢ်ဘၣ် တၢ်ကျဲတထံၣ်ဘၣ်နီၤ, အံၤဖးန့ၣ်ဒီးကဘၣ်နီၤ, အံၤ, နီၢ်ခုတၢ်တဘ့ၣ်ဒုး လီၤတံၢ်ကျါဒီး, ဖးန့ၣ်နီၤ, ပှၤဧၢ, ကနၤဒီး, ဆါကဲဖးန့ၣ်, ပှၤကျါတံၢ်တၢ်ဆိကမိၣ်ဆါဘၣ်ဆါကဲ, မ့ၢ်လၢကွံာ်ယီၤဒုးအိၣ်ဝဲအါနီၤ, လီၤတံၢ်ကျါဒီပုၢ်ဝဲၢ်, ကဲ ဒီပုၢ်ဝဲၢ်, ညါဒုးတၢ်ပူကပှဲၤလီၤနီၤ, လိၣ်က့ၤတစဲးပ့လီၤ ပကက့ၤလီၤထၢစီးက့ၤဟီ, မ့ၢ်, ဘၣ်ညါဒုးပကဟဲထီၣ်တၢ်တၢ်တုၤလီၤယၤကမူ, မ့ၢ်, မုၢ်ဟါလီၤယီၤလံဒီပုၢ်ဝဲၢ်, ပကွၢ်ဘၣ်ထီၣ်ကၠိဒံးဘျီဒီး ပကက့ၤလီၤ ပမ့ၢ်ထံၣ်ကဒီဘ့ၣ်ဘ့ၣ်လီၤ ပကဖျါလိာ်ယၤန့ၣ်နီၤ, မ့ၢ်, ပက့ၤဖျါစီးဖျါစီးဝဲဘျီ ပကဟ့ၣ်ဖျါစီးလီၤ ပတၢ်ပူဒုးခါခါဒုးကပှဲၤလီၤမး ထီၣ်မီၢ်လံ, ပဖျါစီးဝဲဒုးဆိကမိၣ်ဒုးပကန့ၢ်ပှဲၤမး, ဘိကပှဲၤလံ, နီၢ်ကမူနီၤ, တၢ်ပူတပူဒုးဖးန့ၣ်ယလီၤဒီပုၢ် ဝဲၢ်, ဒီးဒ့ဆွဲ, ဆွဲတပၣ်ဘၣ်, န့ၣ်ဒ့ဘၣ်အပပှၢ်, ဝါ, ပက့ၤလီၤဖီၣ်စိးဒီး, ဒ့ဘီခီၣ်ဒီးနီၢ်ခုနီၤ, ပက့ၤလီၤဖီၣ်စိးလိာ်ဒီးဒ့ဘီခီၣ်, နီၤ, က့ၤလီၤဖီၣ်ဒ့ဘီခီၣ်ဒ့တၢ်ဂၢၢ် ပက့ၤလီၤဖီၣ်စိးဖီၣ်စိး, လီၤပမ့ၢ်န့ၢ်ကဒီဘျီကဝဲပာ်ဝဲပာ်ကွၢ်ဝါပျၢ်ဟီၣ်ကီး ပကန့ၢ်ဘျုးဘၣ်နီၤ, အကဲ ကမၤပှဲၤတၢ်ဖျဲၣ်ဆိကမိၣ်, ကဲ ဒီပုၢ်ဝဲၢ် ပက့ၤလီၤတိၤလီၤသးလၢလၢ်တတီၤနီၤ, ကဲ ဒီပုၢ်ဝဲၢ်နီၤ ဖဲညါန့ၣ် ဟဲက့ၤလီၤလံနီၤ ပကဖျါပျါတၢ်ဆၢလံနီၤ, တၢ်ခါဒုးကဒီမ့ၢ်ခံဒုးကွၢ်ဂ့ၤနၤဒီပုၢ်ဝဲၢ်, ဖျါအဲၣ်တဲအဲၣ်တဲဘၣ်နီၢ်ကမူနီၤ, အိၣ်ဒီးတၢ်ကရံး, တၢ်ကရံး, ဖျါဃုလီၤနီၤ, ဖျါဟီကဘၣ် မ့ၢ်ကဘၣ်, တၢ်တၢ်လီၤ, တၢ်လီၤဒုးမ့ၢ်ဒ်, တၢ်လီၤ, ဝဲကဒီး, တမ့ၢ်န့ၢ်ဝဲဘ့ၣ်ဝဲဘ့ၣ်တသ့ၣ်ညါဘၣ်န့ၣ်, န့ၣ်ဒ်န့ၣ်ဘ့ၣ်ခံဘ့ၣ်, ဝါ, န့ၢ်ဘၣ်ကဘၣ်, န့ၢ်ဘ့ၣ်ခံဘ့ၣ်, ပထံကျါဒီး, ကဲ ဒီပုၢ်ဝဲၢ်, ပကဆွံလီၤက့ၤဟဲလီၤနီၤ, ပတၢ်ပူဝဲပူဝဲလံဒီပုၢ်ဝဲၢ်, ပှဲၤလံဒီပုၢ်ဝဲၢ်, ပှဲၤနီၤ, ပှဲၤတမ့ၢ်ပှဲၤတဘၣ်လၢၤဘၣ်, ပှဲၤလံ, ဒီးပကဆွံလီၤက့ၤဟဲလီၤနီၤ, ဖးက့ၤတၢ်တထံၣ်လီၤဒီပုၢ်ဝဲၢ်နီၤ, ပကတိၤလီၤက့ၤတၢ်လၢမုၢ်ဝါထီၣ်ယၤနီၤ, န့ၢ်ကဒီပှဲၤဘ့ၣ်နီၤ, ပှၤဘၣ်တၢ်ကတၢၢ်ထံ, ခံဘ့ၣ်, သၢဘ့ၣ်နီၤဒီပုၢ်ဝဲၢ်, လွံၢ်ဘ့ၣ်, ယဲၢ်ဘ့ၣ်, ဃုဘ့ၣ်, နွံဘ့ၣ်, ဝဲတပူၤမးနီၢ်ကမူ, မ့ၢ်, လီၤတံၢ်ကျါဒီး, ကွၢ်ဘၣ်တနီၤ, ကွၢ်ဘၣ်ကျါကပျၢ်လီၤက့ၤ, ကဲ ဒီပုၢ်ဝဲၢ်နီၤ, အဝဲဒၣ်ဒီးဖျးကတၢၢ်တၢ်ထံၣ်လီၤနီၢ်ကမူနီၤ, ကဲ ဒီပုၢ်ဝဲၢ်နီၤ ပတိၤလီၤသးလၢမုၢ်ဝါဟီနီၤ, ဒီးဝံၤလူၤဒီးကွၢ်လၢမုၢ်ဝါဟီမးနီၤ, ဒ်ခး ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တိၤလီၤသးယၤကၠီဒၣ်ယၤဒီးလံနီၤ, ဝဲဒုးဖဲမုၢ်နၤဒီး ပလဲၤဃုအီၣ်ဘၣ်တၢ်ဝံၤလံ ဒီပုၢ်ဝဲၢ်နီၤ, ပှၤလၢတၢ်တဂီၤညါနီၤ ပလဲၤဃုအီၣ်ဘၣ်တၢ်ဘျီဒီး ပကကွၢ်ကွၢ်ပန့ၢ်ဖးအါယၤနီၢ်ကမူနီၤ, ဒ်ဒီးပတဘိသံအီၤဘၣ် ဒီပုၢ်ဝဲၢ်နီၤ, အဝဲဒၣ်ပမၤသံအီၤလၢတၢ်ပူၤပူၤယၤလီၤ, ကဒီထီၣ်ဘီထီၣ်ကယီကယီလံနီၤ, ခါဒုးဂ့ၤထဲတဂီၤဘၣ်နီၢ်ကမူနီၤ, လၢတၢ်ဒိးတၢ်လၣ်နီၤ ဒီပုၢ်ဝဲၢ်, လဲၤဒဲးအီၣ်တၢ်ဒိးမုၢ်ဂီၤနီၤ, လူၢ်ခ့ဒိး လူၢ်ခ့ဖီ လူၢ်ခ့သၣ် လူၢ်ခ့သၣ်သ့ၣ်ပာ် ဝံၤဝံၤလီၤ, နီၢ်ကဘၣ် ဝံၤဝံၤလီၤ, ဒီးဒုးဘိးဘၣ်သၣ်နီၤ ဒီပုၢ်ဝဲၢ်, ကစၢ်တၢ်လဲၤလဲၤလီၤ, ဘိးဘၣ်သၣ်လီၤ က့ၤအီၣ်ဖဲဟံၣ်ခီၣ်ထံးလီၤ ဒီပုၢ်ဝဲၢ်, က့ၤဟံၣ်ခီၣ်ထံး, ဆၢဒီးဖံသၣ်နီၤ, မ့ၢ်ဖံသၣ် ဒုးနၢၤနၢၤ, ယမုၢ်အမၤဆဲးတူၢ်ဆဲးပူၤ ယကဆဲးတူၢ်ဆဲးပူၤမး, တူၢ်ဆဲးဒုးအိၣ်မူတူၢ်ဆဲးလီၤ, ဖံသၣ်နီၤ ဒီပုၢ်ဝဲၢ်, ထဲမုၢ်လၢကျဲနီၤ ဒီဒူၣ်ဒီပုၢ်ဝဲၢ်ဖံသၣ်, ပန့ၢ်တၢ် ဒီပုၢ်ဝဲၢ် တၢ်လီၢ်ဘၢခါဖျၢၣ်က့ၤဖျၢၣ်နီၤ ဃုမနီၤ, ဘၢခါန့ၢ်မးအါဝဲနီၤ, ဘၢခါတအိၣ်ဒီး, မ့ၢ်လဲၤကဝဲအီၤဒုးန့ၢ်အါနီၤ ဃုဘၣ်နီၤ, ဒီးလဲၤကဝဲမး, တအိၣ်ဒီး, လၢလဲၤကဝဲဒံးယၤလီၤ မၤမး, မုၢ်ဆါခါနဘၣ်တဲမ့ၢ်လီၤတံၢ်ကဲသၢ, ကွၢ်ဘၢခါန့ၣ်သၢဖျၢၣ်န့ၣ်, တၢ်လီၢ်ဒ့ၣ်ဆီဖါနီၤ ဒီပုၢ်ဝဲၢ်, ကွၢ်ဂ့ၤမးနီၤ ဃုမနီၤ, တဲမ့ၢ်ဒ့ၣ်တၢ်ဂၢၢ်, ဒ့ၣ်တၢ်ဂၢၢ်ဒ့ၣ်ဆီဖါတခါဃီလီၤ, ဒ့ၣ်ဒီး, ဒ့ၣ်ပှဲၤလီၤဃီန့ၣ် ဒီဒူၣ်လ့, လ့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 ဒီပုၢ်ဝဲၢ်, ဖးန့ၣ်, နီၢ်ဃုမနီၤ, ပှၤလဲၣ်နီၤ ဒီပုၢ်ဝဲၢ် ဒ့ၣ်ယဲကဒီးယဲနီၤ ဖးန့ၣ်မးနီၤ, ကဒီးဒီပုၢ်ဝဲၢ်, ဒီပုၢ်ဝဲၢ်နီၤ 1 ကံလိတစံၣ်ဘၣ်ဘၣ်ဒီး, မ့ၢ်ဒီး, နီၢ်ဃုမနီၤ, ပှဲၤလီၤခီဖးဒိၣ်ဘ့ၣ်ဒီပုၢ်ဝဲၢ်, ထီၣ်ဘီလံနၤ, ပှၤမ့ၢ်ထဲတဂီၤဘၣ်နီၢ်ဃုမနီၤ, ပတစုၣ်လီၤပာ်လၢထံကျါယဲဘၣ်ဒီပုၢ်ဝဲၢ်, မ့ၢ်စုၣ်ထံကျါဘၣ်ခၢးဘၣ်ဘၣ်ကဘီဒိဒံး, ကဲ ဒီပုၢ်ဝဲၢ်နီၤ ပတတဲအါဘၣ် အဝဲဒၣ်ပကသ့ဝါဆှံဆိနီၢ်ဃုမနီၤ, ဘျီပတဲအီၤဘၣ်တကိးနီၤ, ဒီပုၢ်ဝဲၢ်ဒီး ကဒီး, ကဒီးနၢၤနၢၤ, ကဒီးနၢၤနၢၤ, ကွၢ်ဂ့ၤမး နီၤ, ဒီပုၢ်ဝဲၢ်, ပၢ်တဒ့ၣ်တကဒီးဒီး ညၣ်လံၣ်ဖျိးတဘိခံဘိ, မ့ၢ်လီၤတံၢ်ကျး, လီၤတံၢ်ကျးနီၤ ခုမိၢ်နီၤ, ဝံၤလီၤယၤဘျဲၣ်န့ၣ်, ဝံၤလီၤတံၢ်ကျး, ကဲဒီပုၢ်ဝဲၢ် ပကသ့ကဝါဆှံ ပကပဲဆိဒ့အံၣ်ခွံအံၣ်ခါဘျီဒီး ပကသ့အီၤဘၣ်တကိးဃီနီၤ, ဆိကမိၣ်န့ၣ်ကဝံၤလီၤနီၤ, ကဲဒီပုၢ်ဝဲၢ်နီၤ အဝဲဒီးပလူလီၤကွၢ်မုၢ်ကီး ကဒီးဒီးအဝဲဒ့ၣ်မး ဒီးညၣ်ဖိပျ့ၤတဘၢခါဖျဲၣ်ခံဖျၢၣ် ခါတပယွ့ဝံၤလံနီၤ တမ့ၢ်တပဲဘၣ်အံၣ်ခါဒံးဘၣ်ဒီပုၢ်ဝဲၢ်နီၤ, ဒ့ၣ်ဘီခီၣ်ဖိနီၤ, ဒ့ၣ်ဘီခီၣ်ဖိလဲၤလဲၤလီၤဒီပုၢ်ဝဲၢ်တၢ်ကျးဒီး, ဒ့ၣ်ဘီခီၣ်ဖိမ့မ့ၢ်လၢလၢဒီးအကဲဒ့ၣ်ဆီဖါဒ့ၣ်ထီၣ်ကလီနီၤ, အလၢဒ့ၣ်ဆီဖါမး ဒ့ၣ်တၢ်ဂၢၢ်မးဒီပုၢ်ဝဲၢ်နီၤ, ဘျီဒီးမ့မ့ၢ်လၢလၢဒီးကဒီးနီၤ, ကဒီးဒီးပန့ၢ်မီၢ်မီၢ်အံၤနီၤဒီပုၢ်ဝဲၢ်နီၤ, ဖးယဲနီၤ ခုမိၢ်နီၤ, ထီၣ်ဘီထီၣ်လံနီၤ, မ့မ့ၢ်လၢဒ့ၣ်ဆီဖါကျါဒီးဖးန့ၢ်နီၤ, ဘၣ်တအီၣ်မုၢ်နီၤနီၤ, ဆိကမိၣ်ဒီးကဝံၤလီၤယၤ ခုမိၢ်, ကဲတၢ်ခါဒီးပဆိကမိၣ်ပကဝ့ၤမိၢ်ဂ့ၢ်တိၢ်နီၤဒီပုၢ်ဝဲၢ်နီၤ, ကဝ့ၤမိၢ်ဂ့ၢ်တိၢ်တၢ်ခါ ပကဖီဒီးသိတချါ မိၢ်ဂ့ၢ်သၣ်ဟဲဟဲ, လၢခါဒီးပကဖီဒီးလူၢ်ခ့ဒီးနီၤ ခုမိၢ်နီၤ, ကဖီလၢမိၢ်ဂ့ၢ်သၣ်ဟဲကယီကယီက့လီၤ, ဒီးလူၢ်ခ့ဒီး, ကဲဒီပုၢ်ဝဲၢ် ပတဲလီၤဘၣ် ကပဲဆိအံၣ်ခွံခါဝံၤမး ပတဲဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါဒီးပပဲပတၢ်ဖိတၢ်လံၤအံၤဝံၤလၢာ်လံနီၤ, ဒ့ၣ်ဘီခီၣ်နီၤဒီပုၢ်ဝဲၢ်တၢ်လီၤ ဒ့ၣ်ဘီခီၣ်ဒီးန့ၣ်တလီၤခီဖိနီၤ, ဝဲဒီးမ့မ့ၢ်လၢလီၤဒီးအကဲ ဒ့ၣ်တၢ်ဂၢၢ်နီၤဒီပုၢ်ဝဲၢ်နီၤ, န့ၣ်တလီၤခီနီၤ ပကဖီ လၢလီၤကဲကဒီးနီၤ, ဘိးဘၣ်သးလူၢ်ခ့ဒီးဒီပုၢ်ဝဲၢ်နီၤ, ဆၢကတီၢ်ခါခါဒီး ပကတဲထီၣ်ဆိလၢပမိၢ်ဂ့ၢ်တိၢ်နီၤဒီပုၢ်ဝဲၢ်နီၤ, အဝဲဒ့ၣ်ဖိပျံၤလၢပကဝ့ၤမိၢ်ဂ့ၢ်တိၢ်အီၤနီၤ ခုမိၢ်နီၤ, ဝံၤဝံၤလီၤယၤဖဲတဲ, ဝံၤလီၤတံၢ်ကျး ခုဘၣ် ပကဖၢလီၤတၢ်နမူနသးဟီဒီပုၢ်ဝဲၢ်နီၤ, ဖၢလီၤပျၢ်ဃီလီၤနီၤ ခုမိၢ်နီၤ, ဒ့ၣ်ဖိယဝံၤထီၣ်တၢ်တၢ်န့ၣ်, မံ, နီၤ, ပဘၣ်တကိးနီၤဒီပုၢ်ဝဲၢ်, ပှၤမံသွဲကျါပ့ၢ်တပှၢ်, ပ့ၢ်ဒီး, ပ့ၢ်ဒီးပှၤခီၣ်ဆါ, ဆါဝဲယၤခုဘၣ်, နစံးကဘၢလၢမုၢ်ဟါနံၤလံခုဘၣ်, အတနၢအုၣ်ဒံးဧါ, နၢအုၣ်ဝဲလဲၣ်, စံးကဘၢလၢာ်ဒီး, ဝဲဒၣ်ချံကဲ, မတၤမုၢ်တပှၢ် တနံၤနံၤစံးကဘၢလဲၣ်ကသးဝဲ, နသုးနဖံးလၢာ်ဒီး, နမၤဘူးဝဲဟီနတတဲ, နမ့ၢ်ဝဲဟီနတဲလၢပနသုးနဖံး, ဒ့ၣ်ဖိပျံၤပ့ၤနီၤ ဝဲဘၣ်တကိးလၢဒ့ၣ်ဖိပျံၤ, နမူနဆၢလီၤ တၢ်မ့ၢ်တၢ်ဒီး ပဃုအီၣ်မှံသံသိတဘၣ်ဘၣ် ဟဲက့ၤမဲာ်ဖျိလီၤ ဟဲက့ၤတဲအီၣ်တၢ်လၢမဲာ်ဖျိ, ပဟံၣ်ဒုးတၢ်သီၣ်တၢ်သဲးဒိၣ်မး, တၢ်သီၣ်တၢ်သဲးထးသီၣ်တပှၢ်တၢ်သီၣ်ညါ, ဘၣ်ဒီးအကဲဘၣ်လၢနံၣ်ထီၣ်သီ ကလဲၤတယံာ်ဒံးဘၣ် ကဲပှၤဆလီၤဒီပုၢ်ဝဲၢ်, ကဲတၢ်ခါဒီးမိၢ်ဂ့ၢ်သၣ်ဒီး အကဲ မိၢ်ဂ့ၢ်ယုၢ်အံၤနီၤ ဒီပုၢ်ဝဲၢ်, ကစၢ်မိၢ်ဂ့ၢ်လီၤ, မိၢ်ဂ့ၢ်ခါ ကစၢ်မိၢ်ဂ့ၢ်လီၤ, မိၢ်အံၤဘၣ်ခုဘၣ်, ဘၣ်မိၢ်ဂ့ၢ်ယုၢ်အံၤ ဟဲဖးန့ၣ် ဝံၤဝံၤလီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ, မ့ၢ်ဝံၤဒီးန့ၣ်နီၤ ခုမိၢ်နီၤ, မ့ၢ်ဝံၤဒီးလံ ဒီပုၢ်ဝဲၢ်, တၢ်ဖီၣ်ဆၢ, နီၢ်ခုမိၢ်လၢနလဲၣ်တၢ်ဖီၣ်ဆၢ, နမံၤပှၢ်အီၣ်လၢအံသၣ်လၢာ်နီၤ, နမံၤပှၢ်အီၣ်အံသၣ်လၢာ်, နမံၤပှၢ်န့ၣ်, အဘၣ်မၤလီၤစၢ်စ့မ့ၢ်ကဘၣ်နီၤ, ဘၣ်, အိၣ်ယၤတထံၣ်ဒီးနိလီၤနီၤ, မ့ၢ်တထံၣ်ဒီးနိဒီးသိဖဲနၢ်ဃီလီၤ ဒီပုၢ်ဝဲၢ်, ခ့နီၤ, မၤသိစဲးဖိကဲ, ဘၣ်, မူကဲနီၤ, မ့ၢ် OK နီၤ, မ့ၢ်သီၣ်မ့ၢ်သဲသီၣ်သဲလၢဖိသၣ်ကိးသီၣ်နီၤ ဒီပုၢ်ဝဲၢ်နီၤ, ဒီးမၤတီတဲမၤတီပိာ်လီၤ, နကွၢ်လၢဒီပုၢ်ဝဲၢ်, ဝံၤဝံၤနီၤနီၤ, အီၣ်လီၤအီလံဒီးခုပၢ်ဧၢ, အီၣ်လီၤအီလံ, ဘၣ်တကိး ဒီပုၢ်ဝဲၢ်, ဝံၤဝဲ, လၢဝံၤလီၤ, မ့ၢ်, ဒီပုၢ်ဝဲၢ်, အီၣ်ဘၣ်တကိး ဒီပုၢ်ဝဲၢ်အဂၤဒီးဝံၤဒိၣ်ဒိၣ်လီၤ, ဒီးနီၢ်ဂီၤပူယ့နီၤ ခုပၢ်နီၤ, ဆိလဲၣ်, ခါကဲခါကဲမး, မ့ၢ်, အီၣ်လၢဝံၤဝံၤလီၤ. OK နီၤ, ကဲ ဒီပုၢ်ဝဲၢ် ပကဒိးဃီလီၤနီၤ, ပဒိးဝံၤမး ပကဘိးဃီထံခဲကိးနီၤ, မ့ၢ်နီၤ, မၤနၢမူကဲနီၤ, ဝံၤဝံၤဒီပုၢ်ဝဲၢ်, အီၣ်ဘၣ်တကိးနီၤ, လီၤအီၣ်လီၤအီၣ်မး နီၢ်သူမိၢ်, လီၤအီၣ်လံ, ဝဲဘၣ်တိၢ်လီၤ, မှံသူမှံသၣ်, သီၣ်ထီၣ်လံဒီး, သီၣ်ထီၣ်လံ, ကဲ ပကဆူလီၤပမိၢ်ဂ့ၢ်သၣ်နီၤ ဒီပုၢ်ဝဲၢ်, မိၢ်ဂ့ၢ်သၣ်ဒီး ပကဆူလီၤဃုခံဆၢဂီၢ်မး ဒီပုၢ်ဝဲၢ်, ဒ်သိးလၢကဲပဖီဒ့ၣ်တခါဒီး လၢကဒီၣ်တခါမး, မၤလၢနၢနၢလီၤ, မ့ၢ်, ကဒီၣ်ခါန့ၣ် မၤဘျါကဲး ဒ့ၣ်ခါန့ၣ် ဘၣ်မၤဟဲကဲးခုဘၣ်နီၤ, ဘၣ်မၤကဲန့ၣ်ဒီး, ဒ့ၣ်သံသိမး, ကဒီၣ်ဟီဒီး ပကမၤဒီးပလူၢ်ခ့ဖီနီၤ, မၤဒီးလူၢ်ခ့ဖီဒီပုၢ်ဝဲၢ် တနံၤညါ အီၣ်ဘၣ်ဒီးတၢ်ဒိးလီၤလံ, နီၢ်ကမိၢ်မ့ၢ်အီၣ်ဘၣ်တၢ်ဒိးဒီး နီၢ်ကမိၢ်န့ၣ်မုၢ်ကဲးလီၤဒီပုၢ်ဝဲၢ်နီၤ, ပှၤဂၤမ့ၢ်အီၣ်ဘၣ်တၢ်ဒိးဘၣ် ပှၢ်နၤထံၣ်ဃုနီၢ်တဘၣ်ဘၣ်ပှၢ်ဝဲ, အမဲာ်တမုာ်နၤတမုာ်ဒိၣ်ဒိၣ်ဘၣ်နၤ, ကဲ ဒီပုၢ်ဝဲၢ်နီၤ ခါခါဒီး ပဒ့ၣ်ဒီးကလါဟီလံနီၤ ကမိၢ်နီၤ, ဒ့ၣ်ဒီးဟီထံလီၤ ဒီပုၢ်ဝဲၢ်နီၤ, ခုဘၣ်ဧၢ, လီၤအီၣ်လံဒီး, လီၤအီၣ်လီၤအီၣ်နီၤ, ဘီက့ၤလၢနၢမူနၢဆၢ ဒီပုၢ်ဝဲၢ်, ဘိးဟီထံလီၤနီၤ, မ့ၢ် ကဲ ဒီပုၢ်ဝဲၢ် ပကဘိးဟီတထံလီၤနီၤ, ခါခါဒီးပတၢ်နၢမူနၢစီၤထီၣ်က့ၤမးနီၤ ကမိၢ်နီၤ, မ့ၢ်, နၢမူနၢဆှီဒီပုၢ်ဝဲၢ်, ဝံၤဝံၤလီၤဒီပုၢ်ဝဲၢ်, ဒ့ၣ်ဘီခီဝ့ၢ်နီၤ, ဒ့ၣ်ဘီခီလဲၤလဲၤနီၤ, ဒ့ၣ်ဘီခီဖိပြံဖိပြီနီၤ ကမိၢ်နီၤ, ဝံၤမးနီၤ, လီၤအီၣ်လီၤအီၣ်နီၤ, ဖးန့ၣ်လီၤနီၤ. တၢ်တခါဒီး ပဆူလီၤမိၢ်ကသၣ်ဘျဲးဝဲဒံးဘၣ်ဒီပုၢ်ဝဲၢ်နီၤ, ဆူဘျဲးဆိတကဲးနီၤ. ကဲ ဒီပုၢ်ဝဲၢ်နီၤ, ယဲဒီးမိၢ်ကသၣ်ဘျဲးအီၤလံနီၤ, ပကဖၢလီၤဒီး တၢ်နမုာ်နသးလီၤနီၤ ဃုမနီၤ. ပှၤတဲပသၢဝါကျါ မ့ၢ်မၤသဲဘၣ်ခံကဲးနီၤ ဃုမ, ဆူမုာ်တကဲးနီၤ, မၤသဲဖးဘၣ်ပှၢ်, ဝဲဖျိးထီၣ်ရးမးဒီးဝဲ ကဲ မၤလီၤဒီးပသၢဂီၤလီၤနီၤ. မ့ၢ် အဒီးပဆူလီၤတၢ်နမူနၢၤလီၤ ဒီပုၢ်ဝဲၢ်တနံၤညါဒီး, ဒ့ဒီးနဘၣ်မၤတၢ်နမူမ့ၢ်နၢၤမး, အနၢၤဆှံနၢၤဆှံမး, တၢ်န့ၣ်မး နံၤညါအီၣ်ဘၣ်တကိးဒီပုၢ်ဝဲၢ်ဝံၤလီၤ. မ့ၢ် ဒ့ဖီဟဲဟဲ ကဒီဖီ, ကဒီဖီမ့ၢ်ဘၣ်ကဒီကဖီဒီးလူၢ်ခ့ဖီနီၤ ဃုမဝံၤနီၤ. ဝံၤဝံၤ, ဝံၤလီၤထံကျါ ဒီပုၢ်ဝဲၢ် ယမုၢ်ဂၤ, အီၣ်ဘၣ်တကိးဒီပုၢ်ဝဲၢ်ကိးဂၤဒဲးနီၤ, တနံၤညါဒီး မၤလီၤပသၢသၣ်လၢကၠီလီၤနီၤ ဃုမနီၤ. ကဲ ကသွဲလီၤဆိပသၢသၣ်ဒံး ဘၣ်တကၠိဘၣ်ဒီးဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ ပမၤလီၤပသၢသၣ်ဘၣ်ဂီၢ်လံနီၤ, ကွၢ်လၢပသၢသၣ်အံၤဒီးတၢ်တဒံးယၤဒီပုၢ်ဝဲၢ်, နၢနၢနီၤ ဃုမဒီး, ဝံၤဘၣ်ဒီး, မၤလီၤက့ၤနီၣ်ဝဲဖိလီၤဒီး, ဆူလီၤဃုပျဲၢ်ဃီလီၤဒီး ဝံၤဝံၤလီၤ ဒီပုၢ်ဝဲၢ် အီၣ်ဘၣ်ကိး, ဒီပုၢ်ဝဲၢ်ဒီးအဂၤဝံၤမး, ဝဲကၠီပုၢ်ဒ့, ယမုၢ်ဂၤယသံ, ယဒီပုၢ်ဝဲၢ်ကိးဂၤဒဲးနီၤ, ဝဲဒီးအီၣ်ဘၣ်တကိးတနံၤညါ, အီၣ်ဘၣ်တကိး, ဒ့ဖိပြံဝံၤ, မုၢ်နၤဒီး ဖိခွါမုၢ်မး, မုၢ်မး, ဖိခွါဃုဝဲဒၣ်မုၢ်ကတၢၢ်, ပှၤတဂၤန့ၣ်မ့ၢ်တၢ်ဃုအီၣ်တပၤန့ၣ်, number one, နီၤ ဃုမနီၤ, မ့ၢ် ဒ့ဖိပြံဝံၤဒီး မံလၢအသး, ညါညါဒီး, မံလၢနီၤ ဃုဘၣ်, ဒ့ဖိပြံဝံၤ ဟဲမုၢ်ကိးပလူအါ, န့ၣ်ဒီပုၢ်ဝဲၢ်, ဝဲဒ့ပူလူပီလီၢ်လီၤနီၤ ဃုဘၣ်နီၤ, ပူလူပီလီၢ်ဝံၤမး ဃုမ, ဟဲလီၤအါထီၣ်တၢ်ဖီဆၢကဲး, ဟဲဒိၣ်ကလၢ, ဟဲဒိၣ်ဧါ, ဟဲဖးန့ၣ်, မၤအါထီၣ်အံသၣ်ကဲးနီၤ, မ့ၢ် အဟဲဖးန့ၣ်လီၤဝဲ ဝံၤဝံၤဟဲဟဲနီၤ ဒီပုၢ်ဝဲၢ်နီၤ, ထံဆးဝံၤတံၢ်, ဝံၤဖးန့ၣ်လီၤ ဒီပုၢ်ဝဲၢ်, မ့ၢ်န့ၢ်အီၣ်ဝဲမ့ၢ်အါထံၣ်ဒီးနီၤ ကဘၣ်နကၠီကၠိအီၣ်ကနၤအံၤ ဒ့ဖိပြံဝံၤမး, ဒီပုၢ်ဝဲၢ်မ့ၢ်န့ၣ်နီၤ, မ့ၢ်လံ ဒီပုၢ်ဝဲၢ် ဝံၤဝံၤလီၤ ဒီပုၢ်ဝဲၢ်, ဝံၤတပှၢ်နီၤ ဃုမ, ပူလူပီလီၢ်လီၤ ဒီပုၢ်ဝဲၢ်နီၤ မူကတိၤနာ်က့သ့, နထံၣ်ဘီဝံၤမး, ဝံၤမး, ကဲပကဆူဘျဲးလီၤဆိ မူကသၣ်တကဲးနီၤ ဒီပုၢ်ဝဲၢ်နီၤ, ဆၢကတီၢ်ခါပကခၢၣ်သုအီၣ်ဆိလၢတၢ်ဒိးနီၤ ဃုမနီၤ, ခၢၣ်သုယဲၢ် ခၢၣ်သုထီၣ် အချ့တကဲးမး မ့ၢ်ယၤန့ၣ်နီၤ, ဘိးဘၣ်သၣ်နီၤ ဒီပုၢ်ဝဲၢ်, ဘိးဘၣ်သၣ်န့ၣ်နီၤ ဘိးဘၣ်သၣ်ဒီးအကဲ, လူၢ်ခ့ဒီး, လူၢ်ခ့ဒီး နခၢၣ်သုအီၣ်ဖဲနၢ်ဃီန့ၣ် ကဘၣ်, နၢ်ဃီလဲၣ် လူၢ်ခ့ဒီးပာ်တၢ်ဖီခိၣ်ယၤ, အမံၤဆိလၢလဲၣ်, အမံၤဆိလၢလဲၣ်လီၤလဲၣ်, အမံၤဒ်သိးသိးလဲၣ်, ဘိးဘၣ်သၣ်ဒုးဖးအါယဲၢ်လီၤနီၤ, မ့ၢ်, ဘိးဘၣ်တကိးနီၤ ဒီပုၢ်ဝဲၢ်, ဘိးဘၣ်သၣ်နီၤ ဒီပုၢ်ဝဲၢ်, ဖျၢၣ်ဖျၢၣ်ဒီး, လီၤတံၢ်ကျါ, လူၢ်ခ့ဖီလီၤဒီးပကဖီဒီး အဝဲ, ဒီး, မ့မ့ၢ်လၢလူၢ်ခ့ဒီး ဒီးပကခၢၣ်သုအီၣ်ဃုာ်လီၤ, မ့ၢ်, နီၤ ဃုမနီၤ, မ့ၢ် လီၤတံၢ်ကျါ, မၤဒီးအံသၣ်စဲးဧါ, အံသၣ်တၢ်ဖီဆၢ, သိစဲး, သိစဲးနီၤ, ဘၣ်နီၤ, မ့ၢ်, သိစဲးဖိနီၤ, မ့ၢ်, ဘၣ်ကန့ၣ်, ဘၣ်, မၤလၢထံစဲးကါ, လိၣ်ဘၣ်, လိၣ်ဘၣ်နီၤ, မ့ၢ်လံ, ဒီပုၢ်ဝဲၢ် ပကဒိးထီၣ်ဆိပဘိးဘၣ်သိဘိးဘၣ်သၣ်ဟီ, နီၤ, မ့ၢ် ဆူဘျဲးဆိတၢ်လီၤနီၤ ဒီပုၢ်ဝဲၢ်နီၤ, ဆူဘျဲးဆိတကဲးနီၤ, ကဲ ဒီပုၢ်ဝဲၢ်နီၤ, ယဲယၤဒုးတၢ်နၢမူနၢသါဒံးဘၣ်ဂီၢ်လံနီၤ, ဂီၢ်လၢပှဲၤဆၢတိၢ်လၢ, ကမၤခံခါမးနီၤ, ဒီပုၢ်ဝဲၢ်နီၤ, မၤခံခါဂီၢ်နီၤ, ပူသၣ်နၢနၢဝဲဒီး, ပူသၣ်နၢနၢ ပလူၢ်ခ့ဒီးဒုး ဘဲထီၣ်ကယီကယီလံ ဒီပုၢ်ဝဲၢ်နီၤ, ကဘၢခိၣ်ယၤ, ခ့ဒီးဘိးဘၣ်သၣ်နီၤ ဒီပုၢ်ဝဲၢ်နီၤ, ဝံၤဝဲသ့ဝဲ, လီၤအီၣ်လံဒီးကူပၢ်ဧၢ, နၢမူနၢဆၢ ဒီပုၢ်ဝဲၢ် အီၣ်ဘၣ်တကိးဒီးလၢ, လူၢ်ခ့ဒီးဒီးဘိးဘၣ်သၣ်နီၤ တနံၤအံၤ ဝံၤလီၤတံၢ်ကျါ, ဒီးဒ့ဖိဝ့ၢ်ဒုး, ဘိးဘၣ်သၣ်မ့ၢ်လဲၣ် လၢလူၢ်ခ့ဒီးမ့ၢ်ဝဲဒံးဘၣ် ခီၣ်တၢ်တၢ်နီၤ ဒီပုၢ်ဝဲၢ်နီၤ ထၢမး, ဖးန့ၣ်, ပဲဒ်နဘိးဘၣ်သၣ်ဖျိထီၣ်ဝံၤ, မ့ၢ်, တၢ်မၤကျၢၤဘၣ်ဟီ, အီၣ်ပဲလၢတီပဲမ့ၢ်က, ဝံၤဘၣ်, ဝံၤဘၣ်, ဖးန့ၣ်, ဘဲလၢဃမ, ဘဲလၢဃဘၣ်, မ့ၢ်န့ၣ်ဘဲလံ, မ့ၢ်, ကဲ ဒီပုၢ်ဝဲၢ် ကဘျၢခီလီၤဆိ, တၢ်ဒိးတၢ်လၣ်ထံၣ်နီၤ, ဒီပုၢ်ဝဲၢ်နီၤ ပတၢ်ဒိးခၢၣ်သွံ, ဒီးတံၢ်ကျါ, လီၤအီက့ၤမး လီၤအီလီၤအီ ဝံၤမးနီၤ ဃုမးနီၤ ဝံၤမး ကဲ ကဘျၢခီလီၤဆိဒ်နီၤ ဒီပုၢ်ဝဲၢ်နီၤ ဘျီဒုးပကတဲဟဲဘၣ်တကိးလၢပဒ့ၣ်ဖိ ဝံၤမးကဒီးဖိနီၤ မ့ၢ် ကဲ ဒီပုၢ်ဝဲၢ်နီၤ ဘျၢခီတၢ်ဒိးဝံၤလံနီၤ ဖဲညါဒုး ပကဝံၤဟဲက့ၤလၢပဒ့ၣ်နီၤ နန နန မ့ၢ် ဒီပုၢ်ဝဲၢ် ဖီဘၣ်တကိးအံၤလၢဒ့ၣ်ကသူနီၤ ဒီပုၢ်ဝဲၢ် တနံၤညါ ပအီၣ်ပၠးဝဲလၢဒ့ၣ်ဆီဖါဒ် ဒီပုၢ်ဝဲၢ် ဒ့ၣ်ဆီဖါဒ်ဖီဘၣ်ပၠးနီတဘျီ ဖီပၠးဝဲဒ် မ့ၢ်ဒ်အဝံၤလီၤမး ဒ့ၣ်ဆီဖါဒီးခါသံၣ်အိၣ်ယၤပၢ် ခိၣ်သံၣ် ဒ့ၣ်ဆီဖါဒီး ခိၣ်သံၣ်ခါသံၣ်ကိးဒီးကလဲၣ် ဒ့ၣ်တမ့ၢ်ဆီ နဲဒၣ်သ့ၣ်အဲၣ် နဆိကမိၣ်ကီးလၢနကိးကိးကိးန့ၣ် မုၢ်ဟါဘၣ်ကိးလၢ ညါနကိးမံၤလၢဒ့ၣ်ဆီဖါ ဒီးဘၣ်ကိးဒ့ၣ်ဆီဖါမး ဘၣ်တနီၤနီၤကိးဒ့ၣ်ဆီဖါ ဘၣ်တနီၤနီၤကိးလၢဒ့ၣ်တၢ်ဂၢၢ်မး မ့ၢ်မ့ၢ်မ့ၢ် ဒ်သိးတချါလီၤနီၤ ဝံၤဝံၤလီၤ နီၤ ဝံၤဝံၤလီၤ ကဲ ဒီပုၢ်ဝဲၢ်နီၤ ကနၣ်ဒ်သိးကိးလံနီၤ ကဖၢလီၤတၢ်န့ၣ်မူန့ၣ်သးဟီနီၤ အဝဲယမ့ၢ်နီၤ ကမူနီၤ ယီပၢ်ဒၣ်ဟံၣ်ဘၣ် ယီပၢ်ဒၣ် နမူဖးညါ ဝဲဒုးဝံၣ်လီၤတ့ကျးဒီးဝဲ နကဲပကမၤတကယီတစဲးဖိနီၤ နမူသံဒီးဝဲ မၤတဖၣ်လီၤဘၣ်ဒ့ၣ်ဒံးဘၣ်နီၤ လၢညါန့ၣ် ယမၤဝဲဒၣ်တမၤကယီကယီဘၣ် မိၢ်ကသၣ်မ့ၢ်ပၢ်လီၤဘၣ် ယမုၢ်ဂၤဖိကကွံာ်က့ၤမၤလိယၤဘီဒံးမၤယဲလီၤ လၢညါယတကျၢၤမၤကယီ ဝဲ ဘၣ်တကိးဒီးဝဲ ဒ့ၣ်ဒုးကဖီ ပလါဟ့လီၤနီၤ ပလါဟ့ဟီ ဘၣ်ကိးဝဲဒၣ် ဝဲသူဝဲဃ့ဟီ ကိးတဘၣ်ဘၣ်ယဲဒၣ် ဆိကမိၣ် အစံကၢ်ဟီ အစံတီၢ်ဟီ အမုၢ်ဂၤကါအံၤကိးဝဲ စံပၠးဟီ ကိးတဘၣ်ဘၣ် ဒ့ၣ်န့ၣ်နၢၤဒီးဝဲ ဝံၣ်ဝံၣ်လီၤ နီၢ်ဃုမိၢ်နီၤ မ့ၢ်ဝံၣ်ဝံၣ်ဆၢဆၢ ကၠိဖိဒီးတဝဲနီၤ လီၤဒုး ဖဲကိးတစဲးဘီဒီး ပကဖၢလီၤဒီး အဝဲဒၣ် ကျိပိလၢစဲး မ့ၢ် ကဲဒီပုၢ်ဒီဝဲၢ်နီၤ အဝဲဒုး အမံၤထီၣ်ကယီကယီလံနီၤ ဖဲညါဒုး ပကမၤထံတစဲးဖိနီၢ်ဃုမိၢ်နီၤ မၤထံတစဲးဖိနီၤ ဒီပုၢ်ဝဲၢ် ဘၣ်ဒီး မၤထံလီၤဘၣ်ဃ့ၢ်သံးဟီနီၢ်ဃုမိၢ်နီၤ ကဲကါန့ၣ်ဃုမိၢ်နီၤ ယန့ၣ်ဘၣ် ခံပူၤနၢဃိဒီး အမံၤဝဲဒၣ် ခံပူၤနၢဃိလံနီၢ်ဃုမိၢ်နီၤ ဒီပုၢ်ဝဲၢ် ဒ့ၣ်ကသူနီၤ ဒ့ၣ်ကသူနီၤ ဝံၣ်ဝံၣ်နီၤ အီၣ်ဘၣ်တကိးနီၤ ဝဲဒုး ဒီပုၢ်ဝဲၢ်အဂၤဒုးဝံၣ်ဒိၣ်ဒိၣ်လီၤ ယဃုမိၢ် ခီနီတကၠိဖိနီၤ ဒီပုၢ်ဝဲၢ် ကဲ ဒီပုၢ်ဝဲၢ်နီၤ ခါခါဒုးဒ့ၣ်ဖိဒုးကလါလံနီၤ ဝဲဒုး ပတပၢလီၤဘၣ်အံသၣ်တၢ်ဖီၣ်ဆၢဒံးဘၣ် မုၢ်ကိးသးပ့ၤနီၤ ဒီပုၢ်ဝဲၢ် ပပၢလီၤအံသၣ်တၢ်ဖီၣ်ဆၢကဲးနီၤ ဒ့ၣ်ဘီခီပၢ်တဘ့ၣ်လီၤ ဒီပုၢ်ဝဲၢ် အကဲဝဲကျးဒ်အကဲ ဒ့ၣ်တၢ်ဂၢၢ် ဒ့ၣ်တၢ်ဂၢၢ်ဒီးဒ့ၣ်ဆီဖါမး အံသၣ်နီၤ ဒီပုၢ်ဝဲၢ် မၤလီၤတၢ်ဖီၣ်ဆၢကဲး နနဒီပုၢ်ဝဲၢ် အီၣ်ဘၣ်တကိး နံၤညါ ဝံၣ်ဖးန့ၣ် ဝံၣ်မုၢ်နီၢ်လီၤ ဒီပုၢ်ဝဲၢ် ဝံၣ်တပှၢ် ပကဃ့ၢ်ဒီးတတးဖိနီၤ ဒီပုၢ်ဝဲၢ်နီၤ ဃ့ၢ်တတးဖိဒီးပကၠီလီၤဘျီအီၣ်ဘၣ်တကိးဃီနီၤ ဘျီပကတ့ဟဲက့ၤလၢပကဒီနီၤ ကဲဒီပုၢ်ဝဲၢ်နီၤ အဝဲဒုး ဖၢလီၤအံသၣ်တၢ်ဖီၣ်ဆၢ ဒီးကဖံးသူကဖံးသၣ်ဝံၤလံနီၤ အဝဲဒုး နမူမးဒီပုၢ်ဝဲၢ် ထံပံပံလီၤ ပျဲညါဒုးနီၢ်ဃုမိၢ်နီၤ ဝံၣ်ယကဲလီၤဃုမိၢ် မး ဝံၣ်မးဒီပုၢ်ဝဲၢ် ဒ့ၣ်ဖိဒီးကဖံးသၣ်နီၤ အံၤ ဝံၣ်တပှၢ် အဝဲတကိး မုၢ်ကိးဒုးဖၢလီၤဒီးကဖံးသၣ်မးဒီပုၢ်ဝဲၢ် ဆိကမိၣ်သးနီၢ်ဃုမိၢ် ဆိကမိၣ်မၤလၢတၢ်မိၢ်က့ၤသၣ်ဘျီ နီၢ်ဘၣ်လၢကဖံးသၣ်အိၣ်မးလၢကဖံးသၣ်နီၢ်ဃုမိၢ်နီၤ ကဲယဲနီၤ ကဲဘၣ် ဝံၣ်မးဃုမိၢ် ထံဆၢတပှၢ် ဒီပုၢ်ဝဲၢ် ဝံၣ်မး ဝံၣ်ဖးန့ၣ်လီၤ ကဲ ပတတဲအါလၢၤဘၣ်ဒီပုၢ်ဝဲၢ်နီၤ ပကကၠီလီၤဘျီ ပဘျၢခီလီၤဝံၤလီၤနီၢ်ဃုမိၢ်နီၤ ဒ့ၣ်ဖိကသူနီၤ ဒီပုၢ်ဝဲၢ် ဝံၣ်မးဒီပုၢ်ဝဲၢ် အီၣ်ဘၣ်တကိးနီၤ ဒ့ၣ်ဆီဖါနီၤ ဒီပုၢ်ဝဲၢ် ဝံၣ်တမံၤဒ့ ကဲ ဒီပုၢ်ဝဲၢ် ပကဘျၢခီဆိဒ့နီၤ ပကဘျၢခီဆိဘျီဒီး ပကတ့ဟဲက့ၤလၢပကဒီနီၤ ကဲ ဒီပုၢ်ဝဲၢ်နီၤ ကါကါဒီး ပဘျၢခီပဒ့ၣ်ဖိဝံၤလံနီၤ တၢ်အီၣ်တၢ်အီဒုး ဒ့ၣ်ဖိတကပၤဘၣ်ဒုးဒီး တၢ်ဒိးတၢ်လၣ်ဘၣ်ဒုး မ့ၢ်ကတိၤနီၤ ဒီပုၢ်ဝဲၢ်နီၤ ဒ့ၣ်ဖိတပၤနမူမး ဒီပုၢ်ဝဲၢ် ဝံၣ်မး ဒီပုၢ်ဝဲၢ် ပကဒိဟဲက့ၤလၢပကဒီနီၤ ကဒီဒီး ဆိကမိၣ်ဒီးကဝံၣ်လီၤတ့လီၤယၤ ဃုမိၢ် လီၤတ့ကျး ကဒီန့ၣ် ပကမၤဒီးလူၢ်ခ့ဖီမး ကဒီသ့ၣ်ပမၤထံကဲလီၤနီၤ ဃုမိၢ်နီၤ မ့ၢ် ဘၣ်လံနီၤ သိးပှဲၤ ဘၣ်ကဘၣ် ကဲ ဒီပုၢ်ဝဲၢ် ပအီၣ်ဘၣ်တကိးနီၤ တနံၤညါဒီးကဝံၣ်ဒီးလီၤ ဆိကမိၣ်ဒီး မ့ၢ်ယၤနီၤ ဃုမိၢ် လီၤတ့ကျး တကိးဒံးဝဲမး ဃုအီၣ်မုာ်မး ဒီပုၢ်ဝဲၢ် ဃုအီၣ်မုာ်တပှၢ်ဒီပုၢ်ဝဲၢ် ဘၣ်က့ၤယဖိခွါ ပဘၣ်ထီၣ်ကၠိ ဘၣ်ထီၣ်ကၠိ လီၤဒီးပဟဲက့ၤတဲတၢ်လၢဟံၣ်လီၤနီၤ ပဟဲက့ၤမုၢ်နၤဒီး ပဟဲက့ၤဒီး ဟဲက့ၤသၢဖိခွါလီၤ တက့ၢ်မံၤလၢ နီၢ်ဘိကလီၤကျါလီၤမး ဒီပုၢ်ဝဲၢ် ဆိကမိၣ်ကတ့အီၣ်လိာ်တၢ်လီၤမုၢ်ဝါ ကတ့အီၣ်လၢဂီၢ်လီၤ ဘျီဒီးအကဲ ထါသီၣ် ထါသီၣ် ကီးနၢ်ထါသီၣ်ဒီး ပမၤဝဲဒံး ထါသီၣ်ယဲဒီး လၢပကကၢ်ကဟံၣ်ဒီးသီၣ်ဒီးကဲ သီၣ်ခံလၢသၢလီၤလီၤ တဘၣ်တၢ်တသ့ဘၣ်နီၤ, နက့ၤတဲက့ၤဒီပုၢ်ဝဲၢ်လၢမဲာ်ဖျိး ကမၤလီၤတၢ်နမူလီၤ တၢ်နမူနနဲကဲဒီး ဒီပုၢ်ဝဲၢ်. ဝံၤဝံၤလီၤနီၤ ဃုမိၢ်နီၤ, ဝံၤဝံၤ, ထီၣ်လီၤဒီး လူၢ်ခ့ဖီတကဲးဖိ လူၢ်ခ့ဖီမုၢ်ဂီၤလဲၤဒဲးအီၣ်ဒီဒူၣ်ဒီပုၢ်ဝဲၢ်, ဆိကမိၣ်သးလၢဝံၤအတဝံၤဘၣ် ဒဲးအီၣ်ပၠးကွၢ်ဆိဒ်နီၤ, အဝံၤ, အဝံၤ, ဒဲးအီၣ်ပၠးကွၢ် ဆိကမိၣ်သး, နနဲလီၤမတၤ, နနဲ, ဝံၤဝံၤဟဲဟဲဝဲ, ဒီပုၢ်ဝဲၢ် ဒုးကဘၣ်ဝံၤဒိၣ်တဒီး, ဝံၤဒိၣ်ဝဲနီၤ ဃုမိၢ်, နီၤ, မ့ၢ်, အဘၣ်တကိး, မၤလီၤပယီၤဒီးလီၤ ဒီပုၢ်ဝဲၢ်, တနံၤအဘၣ်ဒ့ၣ်ယကဒီးယဲ ဒီပုၢ်ဒီဝဲၢ်, ဒ့ၣ်ယဒီးယဲ, ဝံၤဝံၤလီၤ, ဘၣ်ဒီးဒ့ၣ်ကသူတကပၤ, ဒ့ၣ်ဝ့ၤတကပၤ, ကဒီးကသူတကပၤနီၤ ဃုမိၢ်နီၤ, နမူညါဒီး အပှၤနမူဝဲနီၤ ဃုမိၢ်, ဝံၤဝံၤလီၤနီၤ ဃုမိၢ်နီၤ, ဒ့ၣ်လီၤ, ကဒီးလီၤလီၤ ဒီပုၢ်ဝဲၢ်, ကဒီးန့ၣ်နၢ်လီၤ ဒီပုၢ်ဝဲၢ်, ဝံၤဝံၤလီၤ, အဘၣ်တကိး ဒီပုၢ်ဝဲၢ်အဂၤတဝံၤဘၣ် လီၤဟံၣ်ဃီဘီဟံၣ်ဃီလီၤနီၤ, ပှၤဖးယဲၢ်မးကဒီး, မ့ၢ်မူကီးစဲးဖိဒီး ပှၤနီၤ မ့ၢ်ဝဲသ့ယၤ, ဝဲဒၣ်ဘၣ်ခီခီတန့ၢ်မီၢ်ယဲ, န့ၢ်မီၢ်အိၣ်ဘၣ်, မ့ၢ်ဘၣ်တီၤန့ၣ် န့ၢ်ကဲက့ၤ, န့ၢ်ကဲက့ၤ မ့ၢ်ဘၣ်တီၤ, ကဒီးတပူၤမးလီၤခဲ, ထံပူတပူၤလၢခဲန့ၣ် ကဒီးတစးကီးမးနီၤ, မ့ၢ်, ဘၣ်တဒ့ၣ်နီၤ, ကဒီးတဒ့ၣ် မ့ၢ်ဘၣ်ဆဲးကဒီးလဲၤလဲၤဒီးတစးကီး အလီၤတံၢ်ယဲၢ်ဘၣ်, ဘၣ်လဲၣ်, အကၠီအလီၤတံၢ်ယဲၢ်, ဝံၤမးဒီပုၢ်ဝဲၢ် အဘၣ်တကိးနီၤ, တနံၤညါဝံၤဒီးလံနီၤ ဃုမိၢ်နီၤ, ပတမၤအထံကဲးပ့ၤလီၤတၢ်တခါ, နီၤ ဃုမိၢ်နီၤ, တၢ်တၢ်ဖိမံလဲၣ်ကဒီးန့ၣ်, မံ, မံသ့နီၤ ဃုမိၢ်နီၤ, ကမၤဘီထီၣ်တစဲးနီၤ ဒီပုၢ်ဝဲၢ်နီၤ, ပတကၠိဖိနီၤ, ကဲဒီပုၢ်ဝဲၢ်နီၤ တခါဒုးကဒီးမံလံနီၤ, ပဖၢလီၤဒီးလူၢ်ခ့ဖီလံနီၤ, ဝဲဒုး ဝံၤဝံၤလီၤဒီပုၢ်ဝဲၢ်, အဘၣ်တကိးနီၤ, ကဒီးဒီးလူၢ်ခ့ဖီနီၤ, နခုဘၣ်ဖၢလီၤဝဲဒုးဒိဘၣ် ယတန့ၢ်ဘၣ်ထုဘၣ်ဘၣ်ဒီး, နခုမိၢ်တန့ၢ်ဆီၣ်လီၤဘၣ်ဒၣ်ဘၣ် မုၢ်ကီးယဖၢလီၤလူၢ်ခ့ဒီး ဒီပုၢ်ဝဲၢ် လူၢ်ခ့ဖီ, စီၤဒ့နီၤ, အဝဲဒၣ်, သးပ့ၤနီၣ်ဆီၣ်လီၤတၢ်ဂီၤမူ လီၤအီၣ်ဂ့ၤမးဒီပုၢ်ဝဲၢ်, လီၤအီၣ်လီၤအီၣ်လီၤဒီပုၢ်ဝဲၢ် လူၢ်ခ့ဖီသ့ဝံၤ, ဒီးကဒီးဒုးဖးဝံၤနီၤ ဃုမိၢ်နီၤ, ဝံၤဝဲ, လီၤထံကျး, ယဖၢလီၤအံသးတၢ်ပီၣ်ဆဲန့ၣ်ဒိးဘၣ်မုၢ်ကီး, န့ၣ်ဒိးဘိးဝဲလဲၣ်, န့ၣ်ဒိးဘၣ်, ယစဲးသး ယဆိကမိၣ်သးလၢယဆီၣ်လီၤဘၣ်ဒီး ယတဆီၣ်လီၤဘၣ်ဒီးပှၤ, လီၤဘၣ်ဘၣ်တၢ်နီတမံၤဘၣ်, ကဲဒီပုၢ်ဝဲၢ်ဒီပုၢ်ဝဲၢ်နီၤ အံၤဝဲပဖၢလီၤအံသးတၢ်ပီၣ်ဆဲမုၢ်ကီးဝံၤလံနီၤ, ဖၢလီၤဒီးလူၢ်ခ့ဖီ, နခုမိၢ်တန့ၢ်ဆီၣ်လီၤဘၣ်တၢ်ဂီၤမူဘၣ် စီၤဒ့ဒီပုၢ်ဝဲၢ် လိၣ်မၤထံဝဲလဲၣ်နီၤ, လိၣ်မၤထံဘၣ် ဝံၤလံနီၤ ခုပာ်မီၢ် အံၤ, လူၢ်ခ့ဖီမ့ၢ်အလီၤဘျဲးန့ၣ်မး, အလီၤဘဲညီ, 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 လီၤအီၣ်ဂ့ၤမး ဒီပုၢ်ဝဲၢ်, လီၤအီၣ်ဒီပုၢ်ဝဲၢ်, အဘၣ်တကိးဒီပုၢ်ဝဲၢ်, ကဒီးဒီးလူၢ်ခ့ဖီဒုးလီၤတံၢ်ကျး, လီၤတံၢ်ကျးလီၤ, ဝဲဒၣ်တၢ်သူထံဒုး ပကဘံးအီၣ်ခံဒီးကဖံးသၣ်ထံကန့ၣ်လီၤ ဒီပုၢ်ဝဲၢ်နီၤ, အဝဲဒၣ်တၢ်အီၣ်တၢ်အီဃီဒီးဝံၤလဲၤလံပညါ ပကဘံးလီၤက့ၤဒီးကဖံးသၣ်ထံလီၤ ပအီၣ်ဘၣ်တကိးဃီနီၤ. မံန့ၣ်ကန့ၣ်, မံလံ, မံလံ ဒီပုၢ်ဝဲၢ်နီၤ ဖဲညါဒုး ဝံၤမး ဒီပုၢ်ဝဲၢ်, ကွၢ်ကွၢ်လံ တၢ်အီၣ်တၢ်အီဝံၤလဲၣ်န့ၣ် ဖဲညါဒုး, လူၢ်ခ့ဖီဒီးကဒီး ဘျီဒုးဒီးအကဲ, ဒ့ၣ်ဝ့ၢ်, ပဒ့ၣ်ဝ့ၢ် မံလံနီၤ, ဘျီဒုးပတၢ်ဒိးတၢ်လၢ် မံလံ ဘျီဒုးဒီးပဒ့ၣ်ဖီဟဲနီၤ, ဒ့ၣ်ဖိဖီဟဲ, ဝံၤလံနီၤ ဃုမိၢ်နီၤ, ကဲဝံၤလၢာ်လံနီၤ ဒီပုၢ်ဝဲၢ်နီၤ ကဘျၢခီလီၤကွံာ်ဘျီဒုး ကဘံးလီၤကဖံးသၣ်ထံလီၤ ပအီၣ်ဘၣ်ကိးမံၤဟီနီၤ, ကဲ ဒီပုၢ်ဝဲၢ်နီၤ တခါဒုးတ့အီၣ်တဲဝံၤလံ ဃုအီၣ်မုာ်မးနီၤ ဃုမိၢ်နီၤ ဒီးဖိခွါ, တနံၤညါဒုးတ့ဒၣ်ဝံၤလံ ဒီပုၢ်ဝဲၢ် တၢ်အိၣ်ဝဲဒၣ်ကနီၤ, ဘိးဘၣ်သၣ်ဒီးလူၢ်ခ့ဒိးနီၤ ဒီပုၢ်ဝဲၢ်နီၤ, ဘျီဒုးဒီး ဒ့ၣ်ဖိဖီဟဲနီၤ, ဒ့ၣ်ဆီဖါ ဒ့ၣ်တၢ်ဂၢၢ်နီၤ ဒီပုၢ်ဝဲၢ်, တၢ်လီၢ်ဝဲကဲဒ့ၣ်ဖိပြံဝ့ၢ်နီၤ, ဒ့ၣ်ဘီခီဝ့ၢ်, ကဲကဒီးဒီးလူၢ်ခ့ဖီနီၤ, ဒီးလူၢ်ခ့ဖီ, လၢကဲကဖံးသၣ်ထံလီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိးနီၤ, ဒီပုၢ်ဝဲၢ်အဂၤတဝံၤဒိၣ်ဒိၣ်လီၤ, ကဲ ဒီပုၢ်ဝဲၢ် အီၣ်ဘၣ်တကိးဟီနီၤ cherry ဒီး yummy လီၤနီၤ, frog ဒီး yummy လီၤ ဒီပုၢ်ဝဲၢ်နီၤ, ကဒီးနီၤ, ကဒီးနၤနၤ, အီၣ်ဘၣ်တကိး, အီၣ်ဘၣ်တကိး ဒီပုၢ်ဝဲၢ်, ဒီပုၢ်ဝဲၢ်အဂၤတဝံၤမး, မုၢ်ဂၤ ဒီပုၢ်ဝဲၢ်ကိးဂၤဒဲးနီၤ, ဒ့ၣ်ဘီခီဝ့ၢ်, မ့ၢ်မး, မ့ၢ်မး ဒီပုၢ်ဝဲၢ်, ဒ့ၣ်ဘီခီဝ့ၢ်န့ၣ်နီၤ ဖးန့ၣ်ဒီး, ဖံးသၣ်ထံဝံၤမး, တၢ်လီၤဆဲးနီၤ, ဘိးဘၣ်သၣ်ဒီပုၢ်ဝဲၢ်, ဟဲမး, ဟဲမး, မုၢ်ယံၤ, ဝံၤဟဲဟဲလီၤဒီပုၢ်ဝဲၢ်, အဘၣ်တကိး. ဆၢမး, ဘၣ်, ဝံၤမး ဆိကမိၣ်နီၤ, တိၢ်ဆၢ, ဝံၤမး. အဘၣ်ကိးနီၤ ဒီပုၢ်ဝဲၢ်, အယိဘၣ်, ဝံၤမး. အမ့ၢ်ထံကၠါသီတဲဒိၣ်ကဲနီၤ ဒီပုၢ်ဝဲၢ်, ဝံသးစူၤနီၤ, မ့ၢ်. ဒ်ဒီပုၢ်ဝဲၢ်, ဝံၤမး, ဝံၤမး ဆိကမိၣ်. ဒ့တကပၢၤဝံဖးန့ၣ်လီၤ ဒီပုၢ်ဝဲၢ်. ဝံပှၢ်. ဝံကိးမီၢ်, ဝံကိးမီၢ်ဒီပုၢ်ဝဲၢ်, အဘၣ်တကိး. တၢ်ဒိးနုာ်နုာ် ဝံမး, အဘၣ်တကိး, ဒီပုၢ်ဝဲၢ်ယဲၢ်ဘိး, ဝံမး. ပှၤဒီပုၢ်ဝဲၢ်, ဒ့တကပၢၤဖးန့ၣ်, ဝံတပှၢ်, စံးပံၤပံၤဝံပျံၤ. ဝံမး, ဝံကိးမီၢ်. အဘၣ်တကိးဒီပုၢ်ဝဲၢ်, ယဲၢ်ဘိးဝံမး. ယဖိခွါတဲဝဲကွံာ်လၢဖျၢၣ်ဖျၢၣ်ကျါ မ့ၢ်ယိၤထံးဘၣ်, ယိၤဘိလဲၣ်တၢ်ချံဘၣ်ဘၣ်. အဘၣ်တကိးဒီပုၢ်ဝဲၢ်, ဒ့ဆီဖးဝံမး. ဝံကိးမီၢ်. ဝံကိးမီၢ်ဝံလီၤတံၢ်ကျးဒီပုၢ်ဝဲၢ်, အဘၣ်တကိး. ဝံကိးမီၢ်ဝံကိးလိၣ်လီၤဒီပုၢ်ဝဲၢ်, ကဒီဖးဒိၣ်. ကဒီဆၢမးဒီပုၢ်ဝဲၢ်. ပှၤမ့ၢ်ဒ့ဝ့ၤဒုးဝံမး, အမ့ၢ်ဟဲပျံၤ, ဟဲဖးန့ၣ်လီၤဒီပုၢ်ဝဲၢ်နီၤ. မ့ၢ်. ဝံကိးမီၢ်လီၤဒီပုၢ်ဝဲၢ်, အဘၣ်တကိး. ဝံမးဆၢမး. ဝံမးဒီပုၢ်ဝဲၢ်ဖးဒိၣ်နီၤ. ဘၣ်တကိးဒီပုၢ်ဝဲၢ်, ဝံကိးမး. ဒ့ဘ့ဘ့. ယဖိကသူနီၤဒီပုၢ်ဝဲၢ်. ဝံမး, ဒ့လၢဆၢကွံာ်ဒီး အကဲနီၣ်ကမီလၢခါခါခါဘိလဲၣ်, ဝံမး. ဒ့ဘီခီဝံၤသ့ဝံမးဒီပုၢ်ဝဲၢ်. ဝံမးဟဲမးဒီပုၢ်ဝဲၢ်, ဝံဒိၣ်ဒိၣ်ဒီးဟဲဒိၣ်ဒိၣ်, မ့ၢ်ဘၣ်တကိး. ဟဲကိးလီၤဒဲးပျၢ်လီၤတနံၤညါ, ဒီပုၢ်ဝဲၢ်, တၢ်တဟဲဘၣ်ကဖံးတၢ်ထံတခါလီၤ. တၢ်အီၣ်နၢၤမးတနံၤညါဒီပုၢ်ဝဲၢ်. တၢ်အီၣ်နၢၤနၢၤလီၤ. ဝံမး. ဒီပုၢ်ဝဲၢ်, ဒ့ဝံတပှၢ်, ဖီဟဲဟဲကဝံမး. ဝံမးဒီပုၢ်ဝဲၢ်. ဒ့ဝံၤနီၤဒီပုၢ်ဝဲၢ်, အဘၣ်တကိးဒ့ဝံၤ. မ့ၢ်မး, မ့ၢ်မးဆၢမး. ပှၤဒဲလိာ်ဝံၤမး, နီၢ်ကမၣ်မး, မ့ၢ် ထံပ့ၤပ့ၤန့ၣ်ဝံၤတပှၢ်, ကဒီးဒီးမ့ၢ်မၤဒီးသွဲဘိဒီးဖးန့ၣ်နီၢ်ကမၣ်န့ၣ်, ဖဲန့ၣ် ဒဲလိာ်ဒံးဖိခွါအဝံၤ, ဒ် ဝံၤလီၤသ့ကျါ မ့ၢ်လၢကဒီး ပအီၣ်ဒၣ်ဝံၤလံဖိမုၣ်နီၤ, အီၣ်ကဒီးဝံၤမး. ဝံၤသိးမး, ဘၣ်သး, ချံ, ဒ်ဟဲဟဲတပှဲၤဖးန့ၣ်, ဝံၤတပှၢ်. မ့ၢ်လီၤ. ဟဲမး. ဝံၤဒိၣ်ဒိၣ်ဟဲဒိၣ်ဒိၣ်ဒီး, မ့ၢ်လံ. ယဖိဝံၤနီၤ, နနၢၤတဝဲ, နနၢၤလီၤတဝဲ. အဘၣ်တကိးတဝဲ, ဝံၤမး. ကလဲၤလီၢ်ခံ, ခံက့, ခံက့, ညီလီၤခီကဲ, သးပှၢ်ဒီးယၤခံက့, ညါပကဃ့အသ့ပျၢ်နီၤ, နမၤန့ၣ်, အနမၤဝဲလဲၣ်, အနမၤတီလီၤ, တကဲ, မၤကန့ၣ်ခံက့ဘျါ, ကဲ ဒီပုၢ်ဝဲၢ် အိၣ်ဘၣ်ထီၣ်လီၢ်တက့ၢ်နီၤ, ပှၤညီလီၤခီဘၣ်တၢ်ယၤဘၣ်တနံၤညါဒ် ယဖိပျံၤဝံၤဝံၤမးတဘ့ၣ်, မ့မ့ၢ်ဒ်ဟဲဖးန့ၣ်, ဟဲတပှၢ်, ဟဲဒိၣ်ပျံၤ, နီၢ်ခမနီၤ, ဝံၤပှၢ်နီၤ, ဟဲမး. ဒီပုၢ်ဝဲၢ်, ဟဲတပှၢ်ကဲလီၤ ဒီးခါသ့ၣ်. ကဒီးခါပၢ်လူၢ်က့ၤဖီဘျီဝဲဆၢ, ဝံၤမးဒီပုၢ်ဝဲၢ်ဒ့ခါ, ယဖိဖီဒီးကဖံသးသ့ၣ်လဲၤမးတဘၣ်, လဲၤမးတံၢ်ကျး, ဝံၤတပှၢ်. ဃုအီၣ်မုာ်မုာ်ဒုးအီၣ်ဝံၤဝံၤလီၤနီၤဒီပုၢ်ဝဲၢ်, မၤတံၢ်ကျးအီၣ်ဘၣ်တကိး, အီၣ်ဘၣ်တကိးဒီပုၢ်ဝဲၢ်ဝံၤမး. နီၢ်ကွၢ်ဒုး မ့ၢ်သးအီၣ်က့ၤမုၢ်ကီး, နီၢ်မ့ၢ်သးဒုးအဖိဆံး အီၣ်ဒၣ်တဘူၣ်ဘၣ် မုၢ်ကသးဟဲ. ယဖိပျံၤဝံၤနီၤဒီပုၢ်ဝဲၢ်, န့ၣ် ဘၣ်ဘၣ်သးဝံၤမးနီၤ, ဝံၤမး. ဝံၤမး, ဝံၤမး. ကဒီးသ့ၣ်ဆၢမး, ဆၢနမူ, ဝံၤသိးဆၢနမူ. မ့ၢ်တၢ်ဃးဟဲဒိၣ်ကလာ်, မ့ၢ်တၢ်လီၤဟဲ, မ့ၢ်ယုၢ်အံၤလီၤဟဲဒိၣ်ကလာ်, ဘၣ်အီၣ်က့ၤထါသ့လီၤ. မ့ၢ်မူလဲၤဘ့ဝဲဒၣ်, ဟဲက့ၤလိာ်ဃ့ဝဲဒၣ်, ဟဲဒိၣ်ကလာ်. ဘျီထဲသ့, ဝံၤမး, ငါမၤထံစးဘၣ်ဟဲပျ့ၤဒံးနီၤ, အမ့ၢ်လဲၤတၢ်သိးတလါယဲဝံၤမး, ဝံၤကိးမီလၢပှဲၤ, အဘၣ်တကိး, ဝံၤမး. ဟဲဒၣ်ဒုး မ့ၢ်ဟဲဒ်ဟဲဖးန့ၢ်လီၤဒီပုၢ်ဝဲၢ်, ဟဲပျ့ၤ, ဝံၣ်ဟဲဟဲဒီပုၢ် ဝံၣ်ဟဲဟဲ, မ့ၢ် ဘၣ်တၢ်ဒီးဒုးအသွါယါဒီပုၢ်ဝဲၢ်, ဝံၣ်မး. ပှၤ မတၤဟဲနီၤ, ဟဲဒိၣ်ကလဲာ် တနံၤညါဒီပုၢ်ဝဲၢ်, ဒ့ၣ်ဖိဝ့ၤခါ ဟဲရးကလဲာ်, ဆိကမိၣ်သးလၢဟဲဖဲဘၣ်, မၤလီၤမူတၢ်ဝဲကျးဘၣ်တဟဲယါနီၤ. မ့ၢ်မူတၢ်ကမူၣ်ခါဒီး မ့ၢ်အကၠီအီၣ်ဒီး နကျဲအီၣ်ကန့ၣ်ဒီး မ့ၢ်ဘၣ်အါဒီးဟဲပျ့ၤနီၤ. ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်ဟဲဟဲတနံၤညါ, ကဒီနဖီဒီးလူၢ်ခံဖီဝံၣ်မးဆၢမး, မ့ၢ်နီၤ ဆၢမး, ဆၢ. မ့ၢ်လိၣ်ဖိ မ့ၢ်ဒိၣ်ဒိၣ်ဟဲဒိၣ်ဒိၣ်လီၤဒီပုၢ်ဝဲၢ်, မ့ၢ် ဒ့ၣ်ဖိဝ့ၤခါဒီး ဟဲဒိၣ်ကလဲာ်, ပှၤယၤတဘၣ်ဒီး ဆိသးလၢမိၢ်ဂ့ၤသၣ်ခါန့ၣ်ဒီး ဟဲဝဲဖဲဘၣ်ဖဲ, ဟဲသ့ဝံၣ်မး, အဝံၣ်ဒီးဝံၣ်လီၤတ့ၢ် လီၤ. ဝံၣ်ဟဲ ဝံၣ်မးနီၤ ခမနီၤ, ဝံၣ်ဟဲဟဲဒီပုၢ်ဝဲၢ်, ဟဲဒိၣ်ကလဲာ်တနံၤညါ. မိၢ်သးဘ့ၣ်တဘၣ်ပှဲၤဝဲတနံၤညါပှၤ, ပှဲၤဘၣ်, ဟဲကလဲာ်နီၤ ခမနီၤ. မုၢ်တိတိလံ, sorry လီၤ, အထံအိၣ်ဒံး အသံအိၣ်ဒံးက့ၤ, ဘၣ်ဘၣ်ဘၣ်ဆီလီၤပှၤ, ခါတပ့ၢ်, ဟဲဒိၣ်ကလဲာ်. ဝံၣ်ဝံၣ်ဟဲဟဲ ဒီပုၢ်ဝဲၢ်, ဘၣ်ကိးနီၤ ဒီပုၢ်ဝဲၢ်ယိဘိ, မ့ၢ်မးဟဲမး အဟဲဒိၣ်ကတၢၢ်တဘၣ်ဒီးတၢ်တခါလီၤနီၤ, ကဟဲက့ၤနီၤ ဟဲဖဲဘၣ်နီၤ. ဘၣ်ဒီးမ့မ့ၢ်နမၤအီၤဒီး မ့ၢ်ဟဲဘၣ်ကဒံးတဲလၢ ခုမၤလၢစးမုၢ်တၢ်စဲးဘၣ်ဒီးလၢယၤနီၤ. ဖျါလၢထံခံဒုး ဘၣ်ခါန့ၣ်န့ၣ် စ့ၢ် န့ၣ် ကမၤန့ၢ်လီၤတံၢ် လၢထံကျိသၢဘီဆၢခိၣ်န့ၣ် ဘၣ်ခါအါမး နီၤဘၣ်ဒံးဧါ. ဝံၣ်မး, ဆၢမး, ထံဆါလီၤတဘၣ်တနံၤဝံၣ်မး, ယဲၢ်ဖိဝံၣ်, ဝံၣ်မး. မ့ၢ်ဘၣ်သးသးဆၢမး, ချံဝံၣ်သိ, ချံဝံၣ်သိနီၤ, ချံပှၢ်လၢချံဝံၣ်သိမး, ဝံၣ်မးတဝဲ. ဖံးပာ် ဝံၣ်တဝဲဒီပုၢ်ဝဲၢ်, တၢ်သူထံတူၢ်, ဝံၣ်ဒိၣ်ကတၢၢ်လီၤဒ့ခါနီၤ ခမနီၤ, အထံပံၤမးနီၤ, ဝံၣ်တဝံၣ်ကီးခါလဲၣ်, မ့ၢ်မးလၢ ဝံၣ်တၢၢ်န့ၣ်မးနီၤ, မ့ၢ်ကၢ်ဃ့သ့ၣ်နဖီလဲၣ်, ကၢ်ဃ့ဒီးဝံၣ်ဒိၣ် ဒီးကနၢမူနီၤ. ဟဲဒိၣ်မးဒီပုၢ်ဝဲၢ်. ပှၤ ဝံၣ်ဝံၣ်ဟဲဟဲဒီပုၢ်ဝဲၢ်, အဝံၣ်မးတနံၤဧါ, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤ, ပဒီတကျိးဒီး ကျါနါနီၤဒီပုၢ်ဝဲၢ်, မိၢ်သးဘ့ၣ်, ညါ, ဒ့ကျိးသ့ၣ်ဒီး အိၣ်ဒီးကဖံးသးလီၤဒီပုၢ်ဝဲၢ်. ဝံၣ်မး, အီၣ်ထံတမီၤ, ဟဲဒိၣ်ကလဲာ်, ပျံၤ, ဒီပုၢ်ဝဲၢ်, ဝံၣ်ဝံၣ်ဟဲဟဲလီၤ. ဟဲဖးန့ၣ်, ဝံၣ်တပှၢ်ဟဲတပှၢ်, ဝံၣ်မးဟဲမး, ဝံၣ်ကဲလီၤမ့ၢ်ယၤ, ဝံၣ်ကဲလီၤ, အမ့ၢ်န့ၣ်, ပကူအူ, မ့ၢ်, ယၤနာ်က့ၤသ့ၣ်ပကူကဲလီၤ sorry လီၤဒီပုၢ်ဝဲၢ်, ဝံၣ်မး, ဝံၣ်မး, အကဲမိၢ်ကသၣ်လီၤ, အကဲမိၢ်ကသၣ်ကစၢ်မၤအီၤလီၤ, အဟဲတပှၢ်ဒီပုၢ်ဝဲၢ် ဘၣ်ယလဲၤမးလၢ ကမၢကျိန့ၣ်ဒီး နီၢ်ခိမိၢ်ဖၢလီၤဖဲမုၢ်ဂၤပှဲၤဝဲဒၣ်လီၤန့ၣ်နီၤ, ပကျဲလီၤဒီးဒိၣ်ညါတဟဲနီၤ, အဟဲနီၤ ဟဲဆံးနီၤ, မ့ၢ်တၢ်တလိၣ်ဒီး ကိးနၢ်လံဒီပုၢ်ဝဲၢ်, ယုၢ်အံၣ်ဒီးယုၢ်အံၣ်လီၤဝဲဘၣ်ဒီး, ဆးဆ့ဒ့ၣ်နီၤ. ပှၤဒ့ၣ်ဖိတပှဲၤဝံၣ်မးဒီပုၢ်ဝဲၢ်, ဝံၣ်တပှၢ်ဒီပုၢ်ဝဲၢ်, ကွၢ်ဒီပုၢ်ဝဲၢ်, ဒ့ဖိကျၢၤဒီး ကျၢ်နါနီၤ, ဝဲဒၣ်ကဖံသးဒ့ၣ်, ကဖံချံ ကဖံဘ့ၣ်, ကဒုးဝံၣ်တပှၢ်, နထံဖိအီၣ်ဝံၣ်မး, မ့ၢ်ပိာ်ခွါမ့ၢ်အီၣ်ဒီးကဝံၤ, မ့ၢ်အီၣ်တသ့အါဘၣ် ဒ့ဖိပြံန့ၣ် ပိာ်ခွါတဂၤန့ၣ်, တၢ်ဃံတၢ်ခွဲးအီၣ်တသ့အါဘၣ်တဂၤ, ဘၣ်ပ့ၢ်ဝဲဃံဒီး တလီၤဃာ်ပာ်နီၤ, ကဒီမးအီၣ်ဝဲသ့တခံပူၤ, ဖံခွဲးသးဆၢမး, သးဆၢမး ဖံခွဲးသးဝံၣ်မးဒီပုၢ်ဝဲၢ်, တၢ်လီၢ်ကလဲၤယဲလီၤနီၤ, တၢ်ဒီဒူၣ်နီၤ, ကျဲဖံသးဖျၢၣ်ဆံညါမး, ဖျၢၣ်ဆံကါ, ဖျၢၣ်ဆံ, ဖျၢၣ်ဆံ, ယကျဲဝဲနီၤ ဆိကမိၣ်ကဖံသးကွၢ်ကွၢ်ဒီပုၢ်ဝဲၢ်, နၢၤနၢၤ နာ်က့နကျဲအီၤနၢၤနၤသ့ၣ်တကံၢ်ဘၣ်ဖံခွဲး, တၢ်ဆၢ, ဝံၣ်မး, မ့ၢ်အီၣ်ဘၣ်က့ၤထီဖဲထံဘျုးခီၣ်ထံးပှဲၤ ထံနးခိၣ်ဒၢဖျၢၣ်ညါ, ပှဲၤ, ပှဲၤထံစဲးဖျၢၣ်မးတကးဘၣ် ထံစဲးလၢဆံးကျါနီၢ်ခိမိၢ်နီၤ, န့ၣ်တစၢ်ဘၣ်, ဝံၣ်မးနီၤ, ဝံၣ်, ဝံၣ်ကးကး, ဃၢမုာ်မးနီၤ, မုာ်မး, အီၣ်ဝံၣ်မးနီၤ တနံၤညါ, တနံၤညါဒီး တၢ်ဘၣ်မူသးဟဲဒိၣ် ကဲးလီၤဒီး အီၣ်မ့ၢ်ဝံၤပကလဲၤဒိးအီၣ်ယုၢ် နီၢ်ခိဘၣ်, ထံခိၣ်ကဲဒိၣ်ကလဲၤဂီၤလၢ, ထံယိၤ, ဘၣ်လဲၤလၢချံန့ၣ်လီၤမး, ဘၣ်ဒီးပဘၣ်လဲၤဒီး ဘၣ်လဲၤက့ၤလၢဖဲဆဲးသ့ၣ်လီၢ်ဖျၢၣ်န့ၣ်လီၤ ဒီပုၢ်ဝဲၢ် ဘၣ်လဲၤတဲက့ၤအီၤလီၤဘၣ်ဒီး, တဲဘၣ်ဒီး ဆိကမိၣ်ကလဲၤဃၢယုၢ် လဲၤဃၢယုၢ်သ့လီၤဘၣ်ဘၣ်ဒီး, ဆိကမိၣ်သးကလဲၤဆဲးဂ့ၤဒီပုၢ်ဝဲၢ်ယုၢ်မး တၢ်တဟါညါ, အီၣ်မ့ၤဆိက့မးနီၤ, အီၣ်မ့ၤဆိမုၢ်ဃ့ၢ်လီၤ, 2 နၣ်ရံၣ်ဘျဲၣ် 2 နၣ်ရံၣ်ဘျဲၣ်လီၤ ဆိကမိၣ်ကလဲၤထီၣ်လၢထံခံပ့ၢ်ဒံးဘၣ်ဘၣ်ဒီး, ပကလဲၤကဒါလၢ, ဆ့ယိလၢပလဲၤဆဲးသ့ၣ်လီၢ်ဖျၢၣ်နီၤ ဘၣ်လဲၤတဲကဒါက့ၤအီၤမး ဘၣ်သ့ၣ်ပသ့ၣ်ပျၢ်အီၣ်ယၤနီၤ, တနံၤညါဒီးဝံၣ်လီၤတ့ကျါလီၤဒီပုၢ်ဝဲၢ်, တ့ကျါ ဝံၣ်ဝံၣ်ကးကး, ဝဲဒီး, ကဒီးဒ့ကျါနါနီၤဒီပုၢ်ဝဲၢ်နီၤ ဒ့ကျါနါနီၤ, တၢ်ဒိးကျါနါ, မ့ၢ်တၢ်ထံကျါနါ, မ့ၢ်ဂ့ၤထံဒီးအီၣ်တဘူၣ်ဘၣ်နီၤဒီပုၢ်ဝဲၢ်, အပှၤဟဲဒိၣ်ကလၢပှၤဟဲဖးန့ၣ်လီၤတနံၤညါ, ဟဲမးဝံၣ်မး, သးကိးအူမး, နံၤညါဒီးအီၣ်ဝံၣ်ဝံၣ်နီၤ ဃုမနီၤ ဝံၣ်လီၤတ့ကျါနီၤ, ကဲဒီပုၢ်ဝဲၢ်နီၤ တနံၤညါဒီးပအီၣ်ဝံၤလံနီၤ ပကမၤကတၢၢ်ကါ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ခဲကိးဂၤဒဲး, สวัสดีค่ะ.